တနံၤညါအံၤန့ၣ် လၢကဲဝဲဒ့ၣ်ညါလီၤဝဲဒၣ် 12 သီ, လၢမ့ၢ်ဝဲဒၣ်မုၢ်ဖီဖး, 1764, မုၢ်ဖီဖးန့ၣ်ဝဲဒၣ် Friday မ့ၢ်နီၤ. အဃိန့ၣ် မ့မ့ၢ်လၢကီၤလၤဝါအီၤဒုန့ၣ် လါမ့ၤထီၣ်ဝဲ 23 သီ 2025 နီၤ. တနံၤညါအံၤဒုန့ၣ် ယကအဲၣ်ဒိးတဲဒၣ် ယကတဲဒၣ်တဘျုးခါညါတခါစဲးခါစဲးမ့ၢ်နီၤ. အဝဲန့ၣ်ပှၤဒိကနၣ်တၢ်ဖိသ့ၣ် အဃိန့ၣ်ဒီး ဒ်ညါယကတဲဘၣ်ဃးဝဲဒၣ်လၢဘၣ်ဃးလၢတၢ်ကီၢ်အမဲရကၤ အတၢ်ဖီၣ်ဝဲဒၣ်ပှၤကညီ ယအဲၣ်ဒိးတဲကဒါက့ၤတဘျီဒီး ဘၣ်မနုၤလဲၣ်, တၢ်လၢကီၢ်အမဲရကၤအံၤန့ၣ် တၢ်ကတိၤတဖျၢၣ်လၢဖဲန့ၣ် သုကပျးသုဖဲ, ယဟ့ၣ်တ့တဲဘျုးဘျီ တၢ်ကတိၤတဖျၢၣ်လၢကီၢ်လီၤကိးလၢ Prison Industrial Complex, တၢ်လၢ Prison Industrial Complex န့ၣ် ကဲဝဲဒၣ် ပှၤမၤအီၣ်မုၢ်ကျိၤဝဲၤကွာ်လၢပှၤမၤကမၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်, ဘျီဒီးပှၤမၤအီၣ်ဝဲမုၢ်ကျိၤဝဲၤကွာ်လၢပှၤဆူးဖိ ပှၤဘၣ်ဆူးပှၤဘၣ်ထီသ့ၣ်တဖၣ် အဖိသ့ၣ်တဖၣ် ကိးဝဲဒၣ်လၢ Prison Industrial Complex. အဝဲန့ၣ် လၢခီၣ်ထံးဂၤဒုန့ၣ် ယတဆိကမိၣ်လၢတၢ်လၢ Prison Industrial Complex န့ၣ် အကလဲၤတုၤဝဲဒၣ်ဆူထံဂၤကီၢ်ဂၤလၢအကခီဝဲဒၣ်ထံကီၢ်တဘ့ၣ်တဘ့ၣ်ဘၣ်. ဘၣ်ဆၣ်နာ်က့ဒီး တုၤမ့ၢ်လၢ ကီၢ်အမဲရကၤကီၢ်ခိၣ် Donald Trump ထီၣ်န့ၣ် လီၢ်ခီဝဲ တၢ်လၢ Prison Industrial Complex မ့ၢ်ဂ့ၤ, Peace Industrial Complex မ့ၢ်ဂ့ၤ, Military Industrial Complex မ့ၢ်ဂ့ၤမး, အဃိန့ၣ် တၢ်လၢ Peace Industrial Complex အီၤန့ၣ် ပှၤမၤမုၢ်ကျိၤဝဲၤကွာ်လၢတၢ်မုာ်တၢ်ခုၣ်, ခီမီန့ၣ် ပှၤလဲၤဒုးအိၣ်ထီၣ်တၢ်ဒုးတၢ်ယၤဝဲလီၤ ပှၤမၤအီၣ်က့ၤဝဲ, ပှၤလဲၤဒုးအိၣ်ထီၣ်တၢ်ဒုးတၢ်ယၤ, ခီမီ မ့မ့ၢ်လၢပှၤလဲၤဒုးအိၣ်ထီၣ်တၢ်ဒုးတၢ်ယၤန့ၣ် ကီၤလၤဝါကိးဒၣ်လၢ Military Industrial Complex, မ့ၢ်န့ၣ်လၢပှၤကဆါအီၣ်ဝဲဒၣ်တၢ်စုကဝဲၤသ့ၣ်တဖၣ်မးလီၤ. မ့မ့ၢ်လၢ Peace Industrial Complex အီၤဒုန့ၣ် ခီမီန့ၣ် နဒုးအိၣ်ထီၣ်တၢ်ဒုးတၢ်ယၤဝံၤလီၤဒုန့ၣ် ကဘၣ်ဒုးအိၣ်ထီၣ်က့ၤတၢ်မုာ်တၢ်ခုၣ်မ့ၢ်ဧါ. ခီမီန့ၣ်ဒီး ဒ်သိးကမုာ်တၢ်ခုၣ်န့ၣ် တၢ်မုာ်တၢ်ခုၣ်ခီန့ၣ် ပှၤတနီၤမၤအီၣ်က့ၤဝဲဒၣ်လုၢ်အီၣ်က့ၤသးသမူလၢ တၢ်မုာ်တၢ်ခုၣ် တၢ်မၤအီၣ်မုာ်တၢ်မုာ်တၢ်ခုၣ်, နာ်က့န့ၣ် လၢအမဲာ်ညါန့ၣ် အိၣ်ဒံးဝဲဒၣ်တခါလၢကိးဝဲဒၣ်လၢ Prison Industrial Complex န့ၣ် အိၣ်တခါဒံး ဘၣ်ဃးလၢ တၢ်မၤဝဲဒၣ် တၢ်မၤလဲၤမၤကၤအီၣ် တၢ်မၤအီၣ်မုၢ်ကျိၤဝဲၤကွာ်လၢဘၣ်ဃးလၢပှၤမၤကမၣ်ဝဲထံကီၢ်တၢ်သိၣ်တၢ်သီမ့ၢ်ဂ့ၤ လၢပှၤဘၣ်ဆူးဖိမ့ၢ်ဂ့ၤမးနီၤ. အဃိန့ၣ် အဝဲန့ၣ်တခါန့ၣ် လၢညါခါဒီး ယဆိကမိၣ်န့ၣ် ဘၣ်ဃးလၢ Prison Industrial Complex ဘၣ်ဃးလၢတၢ်မၤအီၣ်မုၢ်ကျိၤဝဲၤကွာ်လၢ ပှၤဘၣ်ဃူးဖိသ့ၣ်တဖၣ်န့ၣ်မးနီၤ ပှၤတၢ်ကမၣ်ဖိသ့ၣ်တဖၣ်န့ၣ်န့ၣ်လၢ အတလဲၤခီဝဲထံကီၢ်တဘ့ၣ်တဘ့ၣ် ဘၣ်ဆၣ်နာ်က့တခဲခဲန့ၣ် အဝဲယသ့ၣ်ညါလၢအဝဲလဲၤခီဝဲဆူထံကီၢ်တဘ့ၣ်ဒီးတဘ့ၣ်မး အဃိန့ၣ်ဒီး တနံၤညါန့ၣ် ယကတဲပျးဘၣ်ဃးလၢ တၢ်ဂ့ၢ်ခါဒီး ယပျးန့ၢ်သုမးမးဒ်သိးသုကသ့ၣ်နီၣ်ထီၣ်က့ၤအဂီၢ်လီၤမး ခီမီန့ၣ် ပဝဲပှၤကညီန့ၣ် ပှၤမ့ၢ်တလဲၤလၢထံသဘျ့ကီၢ်သဘျ့ဘၣ်န့ၣ် ပှၤကညီသုးန့ၣ် မ့ၢ်အါထီၣ်နၤသီဖုသ့ၣ်ဂ့ၤ ပှၤမ့ၢ်အ့ၣ်လိာ်သးန့ၣ် အကလီၤတဲာ်တၢ်လၢ one two three, one two three ဖဲလီၤ. အကစံၣ်ဝ့ၤဝီၤဖဲလီၤမး အလဲၤသုးတၢ်သုးလီၤတန့ၢ်လၢၤဘၣ်. မ့ၢ်လၢအကတၢၢ်လံမး တၢ်လၢနမ့ၢ် category တၢ်တခါခါလံဘျီန့ၣ် အအိၣ်ဖဲန့ၣ်လီၤမး အခီမီ အကအါထီၣ်ဂီၢ်တအိၣ်လၢၤဘၣ်မး category န့ၣ် အဃိန့ၣ် ယဲန့ၣ် ယဟဲလၢအမဲရကၤန့ၣ် ယမၤလိန့ၢ်တၢ်ဒီဒူၣ်မး ယမၤလိဘၣ်ဃးလၢကီၤလၤဝါန့ၣ် အ category ဝဲတၢ်တခါတခါ အပာ်ဝဲတၢ်တခါမ့မ့ၢ်လၢအလီၢ်လီၢ်မး တၢ်တခါန့ၣ် ပာ်န့ၢ်ဃာ်ဝဲဒၣ်လီၢ်တခါတခါအဃိန့ၣ် တုၤလၢနမ့ၢ်ပာ်လီၤခီန့ၣ် အမ့ၢ်ကဲထီၣ်တခါခါဒီး နပာ်လီၤလၢလီၢ်ကျဲ မ့ၢ်ကဲထီၣ်တခါခါန့ၣ် လဲၤပာ်လီၤလၢလီၢ်ကျဲန့ၣ် အဃိန့ၣ် မ့မ့ၢ်လၢအဘီဘီလၢအဂီၤဂီၤလၢလီၢ် အဟ့အဟ့လၢအလီၢ်န့ၣ်မး ခီမီ တၢ်တခါမ့ၢ်ပၢၢ်ထီၣ်အီၣ်တၢ်ခါဟ့မ့ၢ် လဲၤပာ်လၢဟ့လီၢ်တကျဲန့ၣ် အဃိန့ၣ် ဝဲပှၤကညီတၢ်ဂ့ၢ်န့ၣ် အဝဲဒၣ်ယ category ဂၤယၤအံၤဝံၤလၢာ်လံခီမီန့ၣ် ပှၤကညီသုးန့ၣ် မ့ၢ်ဟဲပၢၢ်ထီၣ်တဒူၣ်ဂ့ၤတဒူၣ်ဂ့ၤန့ၣ်လၢခံန့ၣ် အဒိ KNU န့ၣ် မ့ၢ်မၤဝဲဒ်အံၤန့ၣ် KNU န့ၣ် မ့ၢ်မၤဝဲဒ်န့ၣ် ယဆိကမိၣ်န့ၣ် ပှၤကညီဖိန့ၣ် ပှၤကညီသုးန့ၣ် အကလီၤဖးန့ၣ် အိၣ်ဒံးတၢ်တၢ်လီၤမး အမ့ၢ်အိၣ်မ့ၢ်အလီၤဖး ခီမီ ပှၤကညီသုးမ့ၢ်အါထီၣ်လၢသီတဖုနာ်က့န့ၣ် အကလီၤတဲာ်ဒၣ်လၢ one two three လီၤ အလဲၤဆူဂၤလဲၤတဘၣ်ဘၣ်. အဃိန့ၣ် န့ၣ်တနံၤအံၤ ကတဲလၢ Prison Industrial Complex တၢ်လၢ Prison Industrial Complex န့ၣ် ပမ့ၢ်ကွၢ်က့ၤလၢ တၢ်ကစီၣ်ပာ်ဖျါဝဲဖဲဖဲန့ၣ် အဒိဒ်သိးလၢမၤ ပှၤလၢပှၤဖီၣ်မ့ၢ်ဂ့ၤလၢ Vietnam မ့ၢ်ဂ့ၤ ဒ်သိးလၢ တဲဝဲပာ်ဒီးကီၢ်ပယီၤဖိန့ၣ် တၢ်ဆှၢကဒါဆူ တၢ်လဲၤဆှၢဆူ South Sudan န့ၣ်မးနီၤ. အဃိန့ၣ် ကီးတၢ်လၢ Prison Industrial Complex န့ၣ် ကဲဝဲဒၣ်တၢ် ပမ့ၢ်တဲလၢတၢ်ကတိၤလၢအဖုၣ်န့ၣ် မ့ၢ်ဒၣ်တၢ်မၤလဲ တၢ် ပတဲလဲၣ် တၢ်မၤကၤအီၣ်ဒၣ်ပှၤဟီၣ်ခိၣ်ဖိတကလုာ်ယ့ၣ်လီၤ ဘၣ်ဆၣ်လၢအဖိးသဲစးကျဲမးနီၤ. အဃိန့ၣ်မးနီၤ အဃိန့ၣ်ဒီးလၢတၢ်ကစီၣ်ပူၤန့ၣ် ခီမီန့ၣ် ပှၤကလၢအမၤကမၣ်ဝဲထံကီၢ်တၢ်သိၣ်တၢ်သီလၢကီၢ်အမဲရကၤ အဟဲဝဲဒၣ်လၢဖိးသဲစးမ့ၢ်ဂ့ၤ တဖိးသဲစးမ့ၢ်ဂ့ၤမးနီၤ. ပှၤလၢအမၤကမၣ်ထံကီၢ်တၢ်သိၣ်တၢ်သီတဖၣ်န့ၣ် အညီနုၢ်န့ၣ် ညီနုၢ်ညီဒွးန့ၣ် တၢ်ကဘၣ်ဆှၢက့ၤအီၤလၢအထံအကီၢ်ဒၣ်ဝဲ အထံအကီၢ်ဒၣ်ဝဲနာ်က့န့ၣ် တၢ်ဂ့ၢ်ကီအိၣ်ပှၤတနီၤနီၤန့ၣ် အကဲဝဲဒၣ် stateless တၢ်လၢတၢ်ကတိၤ stateless န့ၣ် ပှၤလၢအထံအကီၢ်တအိၣ်ဘၣ် ပဒိၣ်ပပှၢ်တအိၣ်ဘၣ်န့ၣ် အိၣ်ဟီၣ်ခိၣ်ချၢန့ၣ် ဒ်သိးဝဲ ပဝဲပှၤကညီန့ၣ် ပအိၣ်လၢဒဲကဝီၤပဟးထီၣ်န့ၣ် ပကဲဝဲဒၣ် stateless လီၤ. ကဲပှၤတကလုာ်လၢအထံအကီၢ်တအိၣ်ဘၣ်, အပဒိၣ်ပပှၢ်တအိၣ်ဘၣ်. အဃိန့ၣ် ပဟဲလၢ ပှၤကညီဖိန့ၣ် အိၣ်လၢဘဲကျိးမ့ၢ်ဂ့ၤ အိၣ်လၢမဲၢ်လးအူ အိၣ်လၢဖဲလဲၣ်ဒဲဝဲန့ၣ် အဟဲလၢကီၢ်အမဲရကၤန့ၣ် ဟဲကၠီဝဲဒၣ်ပယီၤ passport ဘၣ်. အဟဲကၠီဝဲဒၣ်လၢ IOM ထၢၣ်အဂီၢ် အဝဲန့ၣ်န့ၣ် ခီမီန့ၣ် တပာ်ပနီၣ်လၢပှၤသ့ၣ်တဖၣ်အံၤန့ၣ် အပဒိၣ်ပပှၢ်လီၤတံၢ်လီၤဆဲးတအိၣ်ဘၣ်. ကိးဒၣ်လၢ stateless ဝဲန့ၣ်မ့ၢ် stateless ကိးလီၤကိးဒၣ်လၢ အထံအကီၢ်တၢ်သဘျ့တအိၣ်ဘၣ်. ခီမီနမ့ၢ်ကွၢ်ကဒါလၢယပျးလၢအပူၤကွံာ်န့ၣ် အဝဲန့ၣ်ကပျးသုဖဲန့ၣ် ပျးန့ၢ်သုလၢအဝဲဒၣ် PowerPoint လၢတခါတစဲး, ပပျးန့ၢ်သုဝဲဖဲန့ၣ် အအံၤသုထံၣ် အဝဲပှၤကညီန့ၣ် government တအိၣ်ဘၣ်, ပဒိၣ်တအိၣ်ဘၣ်, state တအိၣ်ဘၣ်, nation တအိၣ်ဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢအိၣ်ဘၣ်လၢကီၢ်ပယီၤအပူၤအဃိန့ၣ်ဒီး ပှၤပာ်ဒ်သိးပှၤကီၢ်ပယီၤဖိတဂၤက့. ဘၣ်ဆၣ်သနာ်က့န့ၣ် လၢတၢ်နၣ်ဂံၢ်နီၣ်ကီၢ်ဟီန့ၣ် ပှၤသ့ၣ်တဖၣ်န့ၣ် ပပှၤကညီလီၤဆီဒၣ်လၢအိၣ်လၢဒဲကဝီၤပူၤမ့ၢ်နီၤ, အဝဲန့ၣ်ပှၤအိၣ်လၢဒဲကဝီၤချၢ ပှၤလၢအဖီၣ်ပယီၤ passport ရၢနုာ် အဖီၣ်ပယီၤခိၣ်ဂီၤရၢနုာ် အဝဲန့ၣ် တၢ်ဒူၣ်န့ၣ်လဲၤတကးဒါအံၤလီၤ. အဝဲန့ၣ် အဝဲကဲ stateless တုၤလၢ stateless လီၤန့ၣ် တၢ်ဂ့ၢ်ကီအိၣ်ယၤလဲၣ် တၢ်လၢ stateless န့ၣ် တုၤလၢအဝဲဟဲဆူအမဲရကၤဒီး မ့ၢ်မၤကမၣ်ထံကီၢ်တၢ်သိၣ်တၢ်သီလၢဒိၣ်ထီန့ၣ် တၢ်လၢနဟဲခါန့ၣ် ပှၤတဲနၤလံ, နမ့ၢ်မၤကမၣ်တၢ်သိၣ်တၢ်သီန့ၣ် ပှၤဆှၢက့ၤနၤခီမီ, နာ်က့တၢ်ဂ့ၢ်ကီအိၣ်ဒီး ခီဖျိလၢကဲ stateless ဒီး ပှၤသ့ၣ်တဖၣ်မၤကမၣ်ဝဲထံကီၢ်တၢ်သိၣ်တၢ်သီဒီး အခဲန့ၣ် ယတဲလၢပှၤကညီတၢ်ဂ့ၢ်မး နာ်က့တမ့ၢ်ထဲပှၤကညီ ကလုာ်လၢဂၤန့ၣ်အိၣ်ဒီဒူၣ်မး, အဝဲ ပှၤတနီၤနီၤန့ၣ် က့ၤလၢထံကီၢ် အကဲဝဲဒၣ် အဒိ မ့မ့ၢ်ပယီၤကဒၣ်လဲၣ်န့ၣ် ပယီၤတတူၢ်လိာ်လၢၤဘၣ် ခီမီန့ၣ် အကဲပှၤတဖုလၢပယီၤတပာ်လၢအထံဖိကီၢ်ဖိလၢၤဘၣ်န့ၣ်မး မ့ၢ်ပယီၤကလုာ်ဒၣ်လဲာ်မးနီၤ, အဝဲပှၤကညီတယံၤဒီးကဲမ့ၢ်ဧါ, အဃိန့ၣ်ဒီး ခီဖျိလၢပှၤတတူၢ်လိာ်ဘၣ်, ကက့ၤဆူကီၢ်ပယီၤပှၤတတူၢ်လိာ်ဘၣ်, နီၢ်ကီၢ်န့ၣ် ပယီၤလၢပတဲမးလၢပယီၤသုးပဒိၣ်ဒီး ခဲခဲအမဲရကၤပဒိၣ်န့ၣ် အမၤကတၢ်အၢၣ်လီၤလၢ ပှၤတဂၤလၢမ့ၢ်ဆှၢဝဲဒၣ်န့ၣ် ခီမီပှၤလၢအမၤကမၣ်ထံကီၢ်တၢ်သိၣ်တၢ်သီတဖၣ်န့ၣ် မ့ၢ်ဆှၢန့ၣ် အဝဲကီၢ်ပယီၤသုးပဒိၣ်န့ၣ် ကတူၢ်လိာ်ဝဲလီၤ. ဘၣ်ဆၣ်သနာ်က့န့ၣ် ကီၢ်ပယီၤသုးပဒိၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢ အတူၢ်လိာ်ဝဲသ့ တတူၢ်လိာ်ဝဲဘၣ်သ့ ယန့ၣ်မးနီၤ. ခီမီန့ၣ် အဝဲဒိးသန့ၤသးလၢ ပှၤလၢကီၢ်အမဲရကၤပဒိၣ်က့ၤဆှၢသ့ၣ်တဖၣ် ဒိးသန့ၤသးလၢအတၢ်ကမၣ်အဖီခိၣ်က့ၤ, အတၢ်ကမၣ်မ့ၢ်ဒိၣ်တလၢဒီး အမဲရကၤပဒိၣ်မ့ၢ်ဟ့ၣ်အီၤတၢ်ဂ့ၢ်တၢ်ကျိၤလၢပှၤတဂၤအိၣ်ဒီးလီၤပျံၤလီၤဖုး ခီမီကဲထီၣ်ဝဲတၢ်ကီတၢ်ခဲလၢ ပှၤကမျၢၢ်သ့ၣ်တဖၣ်အဂီၢ်အဃိန့ၣ်ဒီး အဝဲကီၢ်ပယီၤပဒိၣ်န့ၣ် အိၣ်တၢ်ခွဲးတၢ်ယာ်လၢတတူၢ်လိာ်ဘၣ်သ့ယန့ၣ်. နာ်က့အီၤဒုဒီး အမဲရကၤပဒိၣ်မ့ၢ်ဟ့ၣ်အီၤပှၤတဂၤအံၤဒု နတူၢ်လိာ်သ့လီၤ. မ့ၢ်လၢအတကဲထီၣ်ဝဲတၢ်ကီတၢ်ခဲလၢပှၤ ကမျၢၢ်သ့ၣ်တဖၣ်အဂီၢ်ဘၣ်, နာ်က့အအိၣ်မူဒု အတကနၣ်တၢ်သိၣ်တၢ်သီဝဲ မတၤဒုမတၤဒုကအိၣ်လီၤန့ၣ်, နာ်က့ကိးလီၤဝဲကိးဒၣ်လၢ risky လၢ too dangerous for public မးနီၤ. အမ့မ့ၢ်ယၤရၢန့ၣ် အဝဲန့ၣ် ပယီၤန့ၣ် အိၣ်ဒီးတၢ်ခွဲးတၢ်ယာ်လၢအတတူၢ်လိာ်ဝဲဘၣ်. အဃိန့ၣ်လၢ case တခါအံၤအဖီခိၣ်ဃီဒုန့ၣ် ကွၢ်က့ၤလၢတၢ်ကစီၣ်ကွဲးဖျါအဖီခိၣ်န့ၣ် ပှၤလၢပှၤ အမ့ၢ်တုၤလဲၣ်မ့ၢ်တုၤလဲၣ်ဒု ပတဲတဘၣ်ဘၣ်မးနီၤ. နာ်က့ပှၤလၢပှၤကွဲးဖျါအဖီခိၣ်န့ၣ် ပှၤလၢပှၤလဲၤဆှၢလၢစီၣ်စူဒါသ့ၣ်တဖၣ်န့ၣ် အကဲပှၤတဒူၣ်လၢ အထံကီၢ်ဝဲန့ၣ်တတူၢ်လိာ်ဘၣ်. အခီမီန့ၣ် တၢတထံၣ်န့ၣ် ထံကီၢ်တတူၢ်လိာ်ဘၣ်. ဒီးဒ်သိးယတဲလီၤ ပယီၤမ့ၢ်ဂ့ၤ ပှၤက့ၤဆှၢဆူ Vietnam မ့ၢ်ဂ့ၤ လၢပယီၤမ့ၢ်ဂ့ၤ အခီမီဖဲန့ၣ်ကပာ်ဒီး Vietnam မး ပာ်ဒီးကလုာ်လၢဂၤန့ၣ် ပာ်မးတဘျုးကလုာ်ညါယံၤ. နယဲသိးလၢပှၤကညီတၢ်ဂ့ၢ်န့ၣ် ကွဲးလၢပှၤကညီအဃိန့ၣ် ကွဲးလၢ Karen အဃိမးနီၤ. ပှၤကညီန့ၣ် တထံၣ်န့ၣ် အကဲဝဲပှၤကညီ မ့ၢ်လၢပယီၤဒီးပှၤကညီန့ၣ် အကျိၤန့ၣ် တလိၤလိာ်သးဘၣ်. လၢမိၢ်စိၤဖုစိၤဖၢစိၤလံအဝဲန့ၣ် တထံၣ် ခံထံၣ်အီၤဒုန့ၣ် ပှၤဟ့ၣ်အတၢ်ဂ့ၢ်တၢ်ကျိၤလၢပှၤသ့ၣ်တဖၣ်န့ၣ် ကဲဝဲဒၣ်လၢ dangerous for public မးနီၤ. အခီမီန့ၣ် အကဲဝဲတၢ်လီၤပျံၤလီၤဖုးလၢ ပှၤကမျၢၢ်သ့ၣ်တဖၣ်ကအိၣ်မူလၢကမျၢၢ်အကျါန့ၣ် ပယီၤန့ၣ်တတူၢ်လိာ်ဘၣ်. တုၤလၢပယီၤမ့ၢ်တတူၢ်လိာ်ဘၣ်အဃိန့ၣ်ဒီး အဝဲန့ၣ် အိးထီၣ်ဝဲဒၣ်တၢ်ခွဲးတၢ်ယာ်လၢ ကီၢ်သၢဘ့ၣ်တဘ့ၣ် အကိးဝဲလၢ third country မး ကိးဝဲလၢကီၢ်သၢဘ့ၣ်တဘ့ၣ်လၢပှၤလၢကတူၢ်လိာ် ဒီးပှၤလၢအတူၢ်လိာ်ဝဲဒၣ် ပှၤသ့ၣ်တဖၣ်အဂီၢ်န့ၣ် အမဲရကၤန့ၣ် ဟ့ၣ်ဝဲဒီးကျိၣ်ဒီးစ့, ခီမီဟ့ၣ်ဝဲဒီးကျိၣ်ဒီးစ့လီၤ. ခီနမ့ၢ်ဟံးပှၤသ့ၣ်တဖၣ်န့ၣ် ပကမၤစၢၤနၤလၢတၢ်အံးထွဲကွၢ်ထွဲမ့ၢ်ဂ့ၤ တၢ်သ့ၣ်တဖၣ်န့ၣ်အိၣ်မး. အဃိန့ၣ် လီၤဆီဒၣ်တၢ်ဂ့ၢ်ဒ်တကလုာ်န့ၣ် ထံကီၢ်လၢအဖှီၣ်ယာ်သ့ၣ်တဖၣ်န့ၣ် အဝဲဟံးဝဲပှၤသ့ၣ်တဖၣ်န့ၣ် ဟံးဝဲဒၣ်ဒီး ဟံးဝဲဝံၤလီၤဒီး မ့ၢ်အကလဲၤမၤဝဲကလဲၣ်ကလီၤဒီး ပတသ့ၣ်ညါဘၣ်. အဝဲန့ၣ် ပှၤတကွဲးဖျါဝဲအဂ့ၢ်အကျိၤဘၣ်. နာ်က့န့ၣ် အါတက့ၢ်လၢပဒိၣ်န့ၣ် အမဲရကၤပဒိၣ်န့ၣ် ဟ့ၣ်ဒီးကျိၣ်ဒီးစ့လီၤ. ခီမီခီဖျိလၢအဝဲ ဟံးဝဲဒၣ်အဒိ မ့ၢ်ဟံးဒၣ်ပှၤဂၤ 10 န့ၣ် အဒိ အမဲရကၤန့ၣ် ကဘၣ်မၤစၢၤလၢတၢ်အံးထွဲကွၢ်ထွဲမ့ၢ်ဂ့ၤ တၢ်တခါခါဖီခိၣ်န့ၣ် အိၣ်မး အိၣ်ဒၣ်လဲၤက့ၤမး, တၢ်ဝဲန့ၣ်အိၣ်ဒၣ်လဲၤက့ၤမး အခီမီန့ၣ်. အဃိန့ၣ်ဒီးလၢတၢ်ဂ့ၢ်ဝဲန့ၣ် စီၣ်စူဒါန့ၣ်ဟံးဝဲ အဃိန့ၣ် ပသ့ၣ်ညါတၢ်လီၤ. စီၣ်စူဒါန့ၣ် အကဲဝဲထံကီၢ်တဘ့ၣ်လၢအဖှီၣ်, ထံကီၢ်တဘ့ၣ်လၢအဖှီၣ်လီၤ. ထံကီၢ်လၢတဘ့ၣ်လၢကဲထီၣ်သီသီဘျီဒုန့ၣ် ထံကီၢ်တဘ့ၣ်လၢအိၣ်ဖျဲၣ်သီသီဒုန့ၣ် အတပှဲၤဒီးတၢ်အဲၣ်တၢ်ကွံဘၣ်, အပှဲၤဒီးတၢ်ဒုးတၢ်ယၤ, အပှဲၤဒီးတၢ်အ့ၣ်လိာ်ဝါလိာ်. အဃိန့ၣ်ဒီး အဝဲဒိၣ်ဘၣ်ဝဲတၢ်မၤစၢၤလၢအမဲရကၤဒီဒူၣ်ညါ စီၣ်စူဒါန့ၣ်. အဃိန့ၣ် တၢ်လၢအမဲရကၤ မ့ၢ်မၢမၤတခါခါန့ၣ် အါတက့ၢ်လၢအမၤဝဲလီၤ. အဝဲတမၤအဂ့ၢ်လိာ်ဝဲတသ့ဘၣ်. အဝဲမ့ၢ်ဂ့ၢ်လိာ်ဝဲန့ၣ် တၢ်လၢအကဘၣ်န့ၢ်ဝဲလၢအမဲရကၤအိၣ်နာ်ဂ့ၤန့ၣ် အဝဲတန့ၢ်ဘၣ်ဘၣ်. အဒိတၢ်တိစၢၤမၤစၢၤလၢတၢ်အီၣ်တၢ်အီမ့ၢ်ဂ့ၤ တၢ်တိစၢၤမၤစၢၤကလုာ်ကလုာ်န့ၣ် အဝဲန့ၣ် အဝဲတန့ၢ်အဃိန့ၣ်ဒီး လၢစီၣ်စူဒါ ကဟံးဝဲဒၣ်ပှၤသ့ၣ်တဖၣ်န့ၣ် တမ့ၢ်တၢ်လၢအလီၤကမၢကမၣ်ဘၣ်မးဝဲန့ၣ်. အဃိန့ၣ်ဒီး အဝဲန့ၣ်က့ၤကဒါလၢတၢ်ဂ့ၢ်လၢအခီၣ်ထံးမုၢ်ကီၢ်န့ၣ် လၢကိးလီၤဝဲကိးလၢ အဝဲဒၣ် အဝဲန့ၣ်ကဲဝဲဒၣ် အဝဲန့ၣ်ကဲထီၣ်ဝဲဒၣ် အဝဲဒၣ် prisoner industrial complex ကိးလီၤကိးဝဲဒၣ်. အဃိန့ၣ် ယကမၤန့ၢ်သုမ့ၢ်ဒိၣ်ကဲ အဝဲန့ၣ်ကိးဝဲဒၣ်လၢ အဝဲတၢ်ကတိၤလၢအဖီလာ်တဖျၢၣ် ကိးဝဲဒၣ် prisoner industrial complex. အဃိန့ၣ် လၢညါခါန့ၣ် အဝဲပဆိကမိၣ်န့ၣ် ပှၤတနီၤဒီး ပှၤကညီဖိအိၣ်လၢအမဲရကၤဒီဒူၣ်လီၤ. အဝဲန့ၣ် တနီၤအိၣ်လၢအမဲရကၤတမုာ်ဘၣ်, မၤကမၣ်တၢ်သိၣ်တၢ်သီဒီး ပှၤမ့ၢ်ဆှၢက့ၤပှၤလၢပထံပကီၢ်ဒီးပက့ၤဝံၤလီၤ. တၢ်ဂ့ၢ်ကီဒိၣ်ဘၣ်. ဒီးပှၤမ့ၢ်ဒၣ်တၢ်လၢပှၤဟီၣ်ခိၣ်ဖိန့ၣ် တမ့ၢ်လၢအဂ့ၤကိးဂၤဒဲးဘၣ်, အအိၣ်သီအိၣ် အတကနၣ်တၢ်သိၣ်တၢ်သီဘၣ်န့ၣ် အိၣ်ထီဘိတၢ်ခဲန့ၣ် ကဲဝဲ nature လီၤမး, ကဲဝဲတၢ်ဘၣ်တ့လီၤ. ပှၤတနီၤန့ၣ်လၢနာ်က့တကွံာ်ဒံးလၢ တကနၣ်တၢ်သိၣ်တၢ်သီဘၣ် အိၣ်မူလၢကစၢ်ကျိၤကျါန့ၣ် အိၣ်ဒီဒူၣ်မး. အကဲဝဲတၢ်ဘၣ်တ့တကလုာ်လီၤမး ခီမီ တၢ်လၢပှၤပှၤသီန့ၣ် နမၤနာ်က့လီၤမၢ်တသ့ဘၣ်မး အမ့ၢ်သံတဂၤန့ၣ် ဟဲပၢၢ်လီၤသီကွ့ၢ်ကွ့ၢ်ယ့ၢ်လီၤန့ၣ် နာ်က့အမဲရကၤန့ၣ် အဝဲဘှီတၢ်ဂ့ၢ်ကီန့ၣ် ပှၤလၢပှၤအၢပှၤသီဝဲလၢတနၢ်တၢ်သီတၢ်န့ၣ် ယကမၤလီၤစှၤ မၤလီၤမၢ်ဒ်တန့ၢ်ဘၣ်န့ၣ် မၤလီၤစှၤ ခီမီ okay နနၢ်တၢ်သိၣ်တၢ်သီဘၣ် နတလိၣ်ဘၣ်တၢ်သီန့ၣ် ဆၢကနၤတၢ်လီၢ်လၢဂၤတတီၤ လွဲဆူဘၣ်န့ၣ် အဝဲန့ၣ်ထူၣ်ဖျဲးလီၤကယၤ အဃိန့ၣ်လၢတၢ်ဂ့ၢ်ဝဲဒီး ပထံၣ်လၢအမဲရကၤန့ၣ် ဆှၢဝဲဒၣ် အမဲရကၤပဒိၣ်လၢထီၣ်ကါန့ၣ် ပထံၣ်လၢဆှၢဝဲဒၣ်ပှၤလၢ El Salvador မ့ၢ်ဂ့ၤ ဒီးလၢ Venezuela မ့ၢ်ဂ့ၤ လၢ Cuba မ့ၢ်ဂ့ၤ ဒီးကီၢ်တဘျုးဘ့ၣ်မး ဆှၢဝဲဒၣ်လၢအတကဲဝဲဒၣ် ထံကီၢ်တနီၤနီၤန့ၣ် ပှၤလၢပှၤဆှၢတနီၤနီၤန့ၣ် အတကဲဝဲဒၣ် ထံကီၢ်ဝဲန့ၣ် အထံဖိကီၢ်ဖိဘၣ် အတကဲဝဲထံကီၢ်ဝဲန့ၣ် အကလုာ်ဘၣ် ဒီးပှၤဆှၢအအိၣ်လီၤမးနီၤ ပှၤဆှၢအအိၣ်လီၤ အဝဲန့ၣ် အဝဲန့ၣ်လီၤတဲာ်ဝဲဒၣ်လၢကီၢ်လီၤဝဲကိးဝဲဒၣ်လၢ Prisoner Industrial Complex အဃိန့ၣ် ဝဲပှၤကညီဖိန့ၣ် ပဘၣ်ပလီၢ်ပသးမး ခီမီ ပအိၣ်လၢအမဲရကၤဒီး အိၣ်မ့ၢ်မုာ်ဒုး အိၣ်လၢအဂ့ၤကတၢၢ် အိၣ်မ့ၢ်တမုာ်ဘၣ်ဒုးန့ၣ် ဘၣ်မနုၤလဲၣ် အိၣ်မ့ၢ်တမုာ်ဘၣ်ဒီး ပှ့ၤန့ၢ်ကဘီယူၤလဲၤမးဒီး က့ၤဆူဒဲကဝီၤပူၤန့ၣ် က့ၤကဒါလၢဒဲကဝီၤပူၤန့ၣ် ပတဲလဲၣ် အိၣ်မူသ့အီၣ်မူသ့လီၤမး တၢ်လီၢ်လၢန့ၣ် အစှၤကတၢၢ်န့ၣ် ပဟံၣ်လၢဘီၣ်ဒီးဝၣ်ဘီၣ်အိၣ်လီၤမး အဝဲဒၣ် လဲၤကျီန့ၢ်ဝဲဒၣ်ဝၣ်မံၤန့ၣ် အမံၤလၢသ့ၣ်ခီၣ်ထံးဝဲတသ့နာ်က့န့ၣ် အဒိပှၤမ့ၢ်ဆှၢနၤလၢထံကီၢ်လၢ စးသိး South Sudan မ့ၢ်ဂ့ၤ ပှၤမ့ၢ်ဆှၢနၤလၢ Cuba မ့ၢ်ဂ့ၤ ပှၤမ့ၢ်ဆှၢနၤလၢ Venezuela မ့ၢ်ဂ့ၤန့ၣ် အိၣ်ထံကီၢ်ဘၣ်ဒုး ဆိကမိၣ် ခဲခဲန့ၣ် ခဲခဲန့ၣ် တၢ်ကစီၣ်န့ၣ် ဟးထီၣ်စ့ၢ်ကီးလၢပှၤကဆှၢစ့ၢ်ကီးလၢ Libya ခီလၢ Libya န့ၣ် ကဲထံကီၢ်တဘ့ၣ်လၢအဖှီၣ်ယာ်လီၤန့ၣ် လီၤဆီဒၣ်လၢ Middle East သ့ၣ်တဖၣ်န့ၣ် ပှၤလၢဟဲဝဲဒၣ်လၢ Middle East လၢကီၢ်လၤ လီၤဆီလၢပှၤမ့ၢ်ဘါ Muslim တၢ်ဘူၣ်တၢ်ဘါသ့ၣ်တဖၣ်န့ၣ် ခဲခဲန့ၣ် ကီၢ်ကးလၢပှၤကဆှၢဆူ Libya မးနီၤ အဝဲတၢ်ကစီၣ်ဟးထီၣ်လၢပှၤကလဲၤဆှၢဆူ Libya အဃိန့ၣ် ဒီး မ့မ့ၢ်ဝဲပှၤကညီဒုး ပတဲလဲၣ်ဒုး ခီဖျိလၢ နီၣ်ဂံၢ်နီၣ်ဒွးတအါဘၣ်ဒုးဒီး ထံကီၢ်လၢမ့ၢ်တူၢ်လိာ်တဘ့ၣ်ဘ့ၣ်ဒုးဒီး အခီမီတၢ်ကမၣ်မ့ၢ်ဒိၣ်မ့ၢ်ထီ ဒီးပှၤမ့ၢ်ဆှၢက့ၤအီၤဆူပယီၤကီၢ် ပယီၤပဒိၣ်မ့ၢ်တတူၢ်လိာ်ဘၣ် ဒီးပယီၤပဒိၣ်ကဟ့ၣ်ဝဲအဂ့ၢ်အကျိၤသ့လီၤမး ပယီၤပသုးပဒိၣ်န့ၣ် အိၣ်ဒီးတၢ်ခွဲးတၢ်ယာ်လီၤမး အဝဲန့ၣ် okay ပှၤတဂၤဒုးတူၢ်လိာ်တသ့အဃိဒီး ကွၢ်န့ၣ်နကဆှၢလီၤဝဲဆှၢ ဒီးပှၤတနီၤလၢပှၤလၢအဂဲၤလိာ်တၢ်လၢကလုာ်ဂ့ၢ်ဝီတၢ်ခွဲးတၢ်ယာ်ရဲၣ်န့ၣ် ယအဲၣ်ဒိးတဲယၤအံၤ တၢ်လၢနတၢ်ခွဲးတၢ်ယာ်န့ၣ် အိၣ်မ့ၢ်နၤအံၤန့ၣ် နတၢ်စိတၢ်ကမီၤတအိၣ်ဘၣ်. အိၣ်ဒၣ်နတၢ်ခွဲးတၢ်ယာ်တခါလၢနဂၤတဲဒ်အံၤဒ်နတဲသ့လဲၣ်ကိၣ်လီၤ ဘၣ်ဆၣ်နတၢ်စိတၢ်ကမီၤတအိၣ်ဘၣ်. ပှၤလၢအအိၣ်ဒီးတၢ်စိတၢ်ကမီၤရဲၣ်န့ၣ် မ့ၢ်တၢ်အမၤတၢ်ဆၢတဲာ်လီၤမး. မၤတၢ်ဆၢတဲာ်လီၤဒီး ပှၤလၢတၢ်ဆှၢသ့ၣ်တဖၣ်န့ၣ် ဖျါလၢအိၣ်ဒီးပီၢ်ရီဘၣ်ဆၣ်သနာ်က့န့ၣ် ပတဲလဲၣ် တၢ်လၢတၢ်သိၣ်တၢ်သီန့ၣ် အအိၣ်လၢတၢ်ခွဲးတၢ်ယာ်အဖီလာ်ဒံးမး. အဃိန့ၣ် နတၢ်ခွဲးတၢ်ယာ်အိၣ်ဖဲလဲၣ်အိၣ်သ့ၣ်ဂ့ၤန့ၣ် တုၤလၢဝဲမ့ၢ်မၤဂဲၤနၤလၢတၢ်သိၣ်တၢ်သီန့ၣ် နဟူးတန့ၢ်ဘၣ်မး. အဝဲန့ၣ်အလဲၤယဲန့ၣ်မး ခီမီန့ၣ် ပကဘၣ်နၢ်ပၢၢ်အဃိန့ၣ် ပှၤပကွၢ်ဘၣ်ဒီး ပတဘၣ်မုၢ်လၢ်လၢတၢ်ခွဲးတၢ်ယာ်ဘၣ်. ပဘၣ်အိၣ်မူလၢပကစၢ်ဒၣ်ဝဲဒီး ပကဘၣ်သ့ၣ်ညါဝဲဒၣ် ပၢၤသူၣ်ပၢၤသးဒီးအိၣ်မူလၢအဂ့ၤကတၢၢ်မးယဲန့ၣ်. နာ်က့ဒုးမ့ၢ်ဒီးတၢ်ကမၣ်ဒီး ပတထံၣ်လီၤကီၢ်ကၢၢ်ခံဘၣ်. ပှၤဟီၣ်ခိၣ်ဖိန့ၣ် တဘျီတခီၣ်ဒီး ပမၤတၢ်ကမၣ်လၢပတအဲၣ်ဒိးမၤဘၣ်န့ၣ် အကဲသးသ့ဒီး အမဲရကၤန့ၣ် တခါလၢပဘၣ်ပလီၢ်သးလၢ တၢ်လၢကီၢ်အမဲရကၤအံၤန့ၣ် တၢ်တစဲးဖိလီၤနမၤဖးဒိၣ် တၢ်ဖးဒိၣ်န့ၣ်မၤလီၤဆံးဝဲသ့. အဃိန့ၣ်ဒီး ပှၤတနီၤလၢဟးလူၤတဲထံဂၤကီၢ်ဂၤ အမဲရကၤန့ၣ် ဟးလူၤတဲမတၤဒုးရူးရူးရၢ်ရၢ်ဒီဒူၣ်ဒီးထၢနၤအံၤ တဲသု သုတဘၣ်နာ်အီၤခဲလၢာ်ဘၣ်. အမဲရကၤကီၢ်နာ်က့န့ၣ် အတလီၤဆီဒီးထံဂၤကီၢ်ဂၤဘၣ်. အတၢ်အိၣ်သးန့ၣ် အိၣ်ဒၣ် ပတဲလၢမ့ၢ်ကွၢ်နာ်က့န့ၣ် ကကွၢ်တစဲးတမှဲလီၤမး. အိၣ်ဒၣ်ပုၢ်တဂၤဝဲၢ်တဂၤလီၤ. အမဲရကၤဒီးထံဂၤကီၢ်ဂၤတၢ်သးန့ၣ် လီၤဆီလိာ်သးလဲၣ်ကိၢ်ဘၣ်. အဃိန့ၣ် ပှၤတနီၤလၢအတဟဲတုၤဘၣ်လၢအမဲရကၤဒီး ပှၤမ့ၢ်တဲန့ၣ် ပှ့ၤ အမဲရကၤဒ်ဒ်နုၤ အတန့ၢ်တမၤခီမီန့ၣ် နအိၣ်လၢအမဲရကၤဒီး နဘၣ်တူၢ်ငါအိၣ် နအိၣ်လၢယိၤကီၢ်နဘၣ်တူၢ်ငါအီၤလီၤ. နအိၣ်တလိၣ်လိၣ်နဘၣ်တူၢ်ငါ နဘၣ်ကဲထီၣ်ပှၤဖျဲးလီၤ. နာ်က့အီၤဒုဒီး အဝဲဒၣ်ပတဲလဲၣ်လၢဒီး နာ်က့ဒီး တၢ်လီၢ်တတီၤလၢတၢ်ဒုးတၢ်ယၤမ့ၢ်တအိၣ်ဒုး နအိၣ်မူဝဲကိးညါအံၤနတၢ်လီၤမး. ခီမီန့ၣ် အဃိန့ၣ်ဒီး နာ်က့ ထံကီၢ်ဒ်သိးအမဲရကၤ ထံကီၢ်ဒိၣ်ထံကီၢ်ထီ ပှၤထံဖိကီၢ်ဖိနီၢ်ဂၤန့ၣ် တၢ်သိၣ်တၢ်သီန့ၣ်အိၣ်ဒီဒူၣ်မး. အဃိန့ၣ်ဒီး နဘၣ်မၤဘၣ်ထွဲန့ၣ်အိၣ်ဒီဒူၣ်တၢ်သ့ၣ်တဖၣ် အဃိန့ၣ်ဒီး ယက့ၤကဒါက့ၤဒီးလၢဂၤတခါအံၤန့ၣ် အဲၣ်ဒိးတဲဂၤလၢပှၤကညီဖိန့ၣ် ဒီးပှၤကညီလၢပှၤဆှၢက့ၤအီၤတနီၤနီၤန့ၣ် လၢထံဂၤကီၢ်ဂၤန့ၣ် တနီၤန့ၣ် အတၢ်ဂ့ၢ်တၢ်ကျိၤန့ၣ် ယကွၢ်န့ၣ် တမ့ၢ်တၢ်ဂ့ၢ်တၢ်ကျိၤလၢအလီၤပျံၤလီၤဖုးဘၣ်. တလၢအအိၣ်မူဝဲသ့ မၤဝဲသ့ ဒ်သိးတဘျီတခီၣ်ဒ်သိးလၢနီၢ်ကါန့ၢ်ထံကဲၤတဒိၣ်တဆံး ရၢန့ၣ် တၢ်ရၢန့ၣ် တမ့ၢ်တၢ်ပတဲလဲၣ် ပှၤသ့ၣ်တဖၣ်န့ၣ် အိၣ်မူလၢကမျၢၢ်ကျါသ့လီၤမး တဘျီဃီဒ်သိးလၢ နာ်က့တၢ်ဂ့ၢ်တနီၤနီၤဒ်သိးလၢ ဟံၣ်ဖိဃီဖိတၢ်ဂ့ၢ်ကီလၢပှၤတနီၤ ပှၤလဲၤတဲအီၤလၢ ပကိးလၢကိးဝဲဒၣ်လၢ child abuse သ့ၣ်တဖၣ်န့ၣ် လၢမၤဒၢၣ်မၤလီၢ်အဖိမ့ၢ်ဂ့ၤ ကိးဝဲလၢ child sexual အဝဲ harassment သ့ၣ်တဖၣ်န့ၣ် အိၣ်မး ပှၤလဲၤတဲအီၤန့ၣ် မ့ၢ်တုၤလဲၣ် မ့ၢ်တုၤလီၤဒီးပတဲတဘၣ်ဘၣ်. နာ်က့တၢ်ဂ့ၢ်တနီၤနီၤလၢအမဲရကၤန့ၣ် ယဲသိးလၢ ယအိၣ်ဘၣ်ဖဲဖဲန့ၣ် ပှၤကညီဖိတနီၤနီၤန့ၣ် အဘၣ်တၢ်ကမၣ်န့ၣ် တမ့ၢ်တၢ်ဂ့ၢ်လၢအဒိၣ်ထီဘၣ်မး. တနီၤနီၤန့ၣ် ဒုးအီလုၢ်အဖိထံဒၣ်လဲာ်န့ၣ် အဖိလဲၤတဲအီၤလၢကၠိန့ၣ် ပှၤဟံးအီၤလၢ child rape မးနီၤ ပှၤတဲအီၤလၢမၤကမၣ်ဝဲဒၣ်ဖိသၣ်ယဲန့ၣ်မးနီၤ အဝဲန့ၣ် တၢ်မူၤသ့ၣ်တဖၣ်န့ၣ်ဒီး အါတက့ၢ်လၢပှၤဆှၢက့ၤလီၤမး. အဝဲန့ၣ် အန့ၣ်နီၤန့ၣ် တမ့ၢ်တၢ်နီတမံၤဘၣ်. တနီၤနီၤန့ၣ် အဝဲဒၣ် တမ့ၢ်တၢ်မူၤလၢအဒိၣ်ထီ တမ့ၢ်တၢ်လၢအဂ့ၢ်ကျိၤလၢလီၤတံၢ်လီၤဆဲးနီတမံၤဘၣ်. အဃိန့ၣ် ကီၢ်အမဲရကၤန့ၣ် ပဘၣ်သ့ၣ်ညါလၢပအိၣ်မူန့ၣ် ပအိၣ်မူမ့ၢ်ပဘၣ်အိၣ်မူအသ့သ့ဘၣ်ဘၣ်လီၤမး. ထံကီၢ်ဝဲန့ၣ် ကဲဝဲဒၣ် ကီၢ်လီၤဝါကိးဝဲဒၣ်လၢ capitalism ထံကီၢ်ဝဲန့ၣ် ဘၣ်တၢ်ပၢလၢကျိၣ်စ့မးနီၤ. တၢ်တပၢအီၤလၢတၢ်သးကညီၤဖီခိၣ်ဘၣ်, တၢ်တပၢအီၤလၢတၢ်အဲၣ်တၢ်ကွံဖီခိၣ်ဘၣ်, တၢ်ပၢအီၤလၢ capitalism တၢ်ပၢအီၤလၢကျိၣ်လၢစ့မ့ၢ်နီၤ. အဝဲန့ၣ်ပဘၣ်သ့ၣ်ညါ ကီၢ်အမဲရကၤအံၤန့ၣ် အဝဲန့ၣ်လီၤဆီဒၣ်လၢပှၤအိၣ်လၢအမဲရကၤ ပှၤလၢမ့ၢ်တအိၣ်အမဲရကၤဘၣ် ပပၢ်တၢ်ဂ့ၢ်ကီတအိၣ်ဘၣ်မး အဝဲန့ၣ် လဲၤဒီးဆူညါတခါဒီး က့ၤကဒါလၢပှၤကညီတၢ်ဂ့ၢ်ဒီးမ့ၢ်နီၤ, က့ၤပှၤကညီတၢ်ဂ့ၢ်ဝဲန့ၣ် က့ၤပှၤကညီတၢ်ဂ့ၢ်န့ၣ် ဒ်သိးလၢ ပှၤကညီတၢ်ဂ့ၢ်န့ၣ် ယအဲၣ်ဒိးတဲတခါယလဲၣ်န့ၣ် အဲၣ်ဒိးပျးန့ၢ်သုတခါလၢ ပဝဲပှၤကညီတၢ်အိၣ်သးအံၤန့ၣ် ယတဲလၢခီၣ်ထံးတဘျီလံမး ပဝဲပှၤကညီဖိန့ၣ် တၢ်လၢဟီၣ်ခိၣ်န့ၣ် မ့ၢ်ကွၢ်တၢ်တစိၤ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 န့ၣ် တၢ်ခါယတဲလၢညါတဘျီလံ နယက့ၤတဲကဒါက့ၤလီၤ ဘၣ်ဘျးလၢသးဒီး တၢ်ဂ့ၢ်လၢပှၤကညီတၢ်ဂ့ၢ်လၢ တၢ်လၢဟီၣ်ခိၣ်ချၢ ပှၤဟီၣ်ခိၣ်ဖိန့ၣ် စးသးလၢတဃၣ်ပူၤလီၤ အိၣ်မူတဃၣ်ပူၤခါန့ၣ် အတဝီသးပှၢ်တအိၣ် အိၣ်နးအိၣ်ယၤအိၣ်လီၤ. လၢခံလီၤလၢတဝီသးပှၢ် တဝီသးပှၢ်စိၤန့ၣ် လဲၤဖးယံာ်ညါက့ၤ လၢခံလီၤဒီးလဲၤကဒါလၢစီၤပၤစိၤ စီၤပၤစိၤ စီၤပၤစိၤလၢကလီၤဒီး စီၤပၤမၤလၢအကီၢ်စိၤ လဲၤကမၣ်စိၤလၢလဲၤတုၤဒၣ်လၢထံသဘျ့ကီၢ်သဘျ့စိၤ ခဲခဲန့ၣ် ဝဲပအိၣ်မူဒၣ် ပအိၣ်မူဘၣ်လၢထံသဘျ့ကီၢ်သဘျ့စိၤ ဒီးထံသဘျ့ကီၢ်သဘျ့စိၤန့ၣ် လၢပဒိၣ်ပၢတၢ်စိၤဘၣ် ကိးလၢပဒိၣ်မ့ၢ်နီၤ ကိးလၢပဒိၣ်ပၢတၢ်စိၤ တမ့ၢ်လၢလၢစီၤပၤဘၣ် စီၤပၤဒ်အိၣ်ဒံးမ့ၢ်နီၤစိၤ နဂီၢ်ဒုန့ၣ် ဆူညါတစိၤဂီၢ်ဒုန့ၣ် ပှၤတဲန့ၣ်တနီၤကိးဒၣ်လၢ state imperium ခီမီထံကီၢ်လၢအဒိၣ်စိသ့ၣ်တဖၣ်န့ၣ် ခးပၢဝဲထံကီၢ်လၢအဆံးသ့ၣ်တဖၣ်န့ၣ် တမ့ၢ်လၢ colonization တဝါယံၤဘၣ် တမ့ၢ်အသိးလၢကလဲၤပၢဝဲယဲန့ၣ် နာ်က့အအိၣ်ဒီးကစၢ်ထၢဆၢတဲာ်ဂၤန့ၣ် ကပၢလၢမုၢ်ကျိၤဝဲၤကွာ်တခါခါကမၤယဲသိး ဒ်သိးလၢ ကီၢ်အမဲရကၤ Donald Trump ဟဲထီၣ်န့ၣ် အဝဲန့ၣ်တၢ်လဲၤလၢ imperium state imperium မ့ၢ်နီၤ အဲၣ်ဒိးဟးဒိၣ်စိလၢထံကီၢ်အဂၤသ့ၣ်တဖၣ်အဖီခိၣ်မ့ၢ်န့ၣ် အဃိန့ၣ်ဒီး အဃိန့ၣ် ဝဲပှၤကညီတၢ်န့ၣ် ပပှၤကညီတၢ်ဝဲသးန့ၣ် ခဲခဲန့ၣ် ခီဖျိလၢဝဲပှၤကညီန့ၣ် ပတအိၣ်ဒီးပထံသဘျ့ကီၢ်သဘျ့ဘၣ် ပတအိၣ်ဒီးပဒိၣ်ပပှၢ်ဝဲန့ၣ် ပှၤကညီတၢ်အိၣ်သးန့ၣ် က့ၤကဒါလၢတဝီသးပှၢ်စိၤ အဃိန့ၣ် သုကထံၣ်ဘၣ်လၢပှၤကညီန့ၣ် တၢ်ဂ့ၢ်ကီမ့ၢ်ကဲထီၣ်န့ၣ် အဝဲကိးတဝီသးပှၢ်လီၤ. အဃိန့ၣ်ဒီး ပတၢ်န့ၣ်က့ၤကဒါဝဲလၢတဝီသးပှၢ်စိၤ အဃိန့ၣ် တၢ်မ့ၢ်ကဲထီၣ်ဒီး ပှၤထံၣ်လိာ်သး ပှၤကိးဝဲတဝီသးပှၢ် အိၣ်ဖှိၣ်ဒီးတၢ်တကိးဝဲခံခီယၢ်ခီလီၤဒီး အဝဲတဂၤမ့ၢ်တမၤနီတမံၤဒီး မၤလၢတဂ့ၤလၢခံလၢဘျီ အဃိန့ၣ် ပှၤကညီတၢ်န့ၣ် က့ၤဝဲဒၣ်လၢတဝီသးပှၢ်စိၤ အဃိန့ၣ် နာ်က့အီၤဒ်န့ၣ် ပှၤဒၣ်န့ၣ် ပှၤလဲၤလၢထံသဘျ့ကီၢ်သဘျ့စိၤ ပှၤအိၣ်လၢထံ နစိၤခဲခဲန့ၣ် ကဲဝဲလၢထံသဘျ့ကီၢ်သဘျ့လၢပဒိၣ်ပပှၢ် တၢ်ပၢတၢ်ပြးအစိၤလံမး နာ်က့ပတၢ်န့ၣ် အိၣ်ဒၣ်လၢတဝီသးပှၢ်စိၤလီၤ ပှၤကညီတၢ်အိၣ်သး အဝဲခဲခဲအံၤမး အဃိန့ၣ်လၢတၢ်ဂ့ၢ်ဝဲအံၤန့ၣ်ဒီး ပထံၣ်ဘၣ်လၢပှၤကညီဖိန့ၣ် တၢ်ဂ့ၢ်မ့ၢ်ကဲထီၣ်န့ၣ် အါတက့ၢ်လၢ အလဲၤလၢတဝီသးပှၢ်အိၣ်လီၤ နတဲအတဲဝံၤလီၤ နက့ၤအက့ၤလီၤ ကတၢၢ်ဖဲလီၤ မ့ၢ်ဘၣ်အီၣ်လီၤဆီခံ မ့ၢ်ဘၣ်အီၣ်လီၤထီၣ်တဒုဒီး အီၣ်လီၤထီၣ်တဒု မ့ၢ်ဘၣ်တခံမံၤခံမံၤ နာ်က့အီၤဒ်န့ၣ် ပှၤမ့ၢ်အိၣ်ပှၤအိၣ်ဝဲဒၣ်လၢ ဒီးထံသဘျ့ကီၢ်သဘျ့ဒီးပဒိၣ်ပပှၢ်တဂၤန့ၣ် တမ့ၢ်ယၤန့ၣ်ဘၣ် ပှၤတဂၤန့ၣ် မ့ၢ်မၤတၢ်ကမၣ်န့ၣ်ဒီး အကဘၣ်လဲၤထီၣ်ရူထီၣ်တ့ၢ် ထီၣ်ရူထီၣ်တ့ၢ်ဒီး မ့ၢ်မၤတၢ်ကမၣ်လံဘျီန့ၣ်န့ၣ် တၢ်ဆၢတဲာ်တအိၣ်ဝဲဒၣ်လၢပှၤခံခီယၢ်ပၤဘၢစၢၤဘၣ် တၢ်ဆၢတဲာ်အိၣ်ဝဲဒၣ်လၢတၢ်သိၣ်တၢ်သီဖီခိၣ်လီၤ. တၢ်သိၣ်သီမ့ၢ်တဲလၢနလဲၤထိပှၤတထံၣ်န့ၣ် နဘၣ်အိၣ်ဆူၣ်တနၤဒီး နဘၣ်အိၣ်ဆူၣ်တနၤလီၤ. အဝဲန့ၣ်အိၣ်ဝဲဒၣ်လၢတၢ်သိၣ်တၢ်သီတၢ်ဆၢတဲာ် အခိၣ်ဝဲပှၤကညီတၢ်အိၣ်သးန့ၣ် ခီဖျိလၢပဒိၣ်တအိၣ်ဘၣ် ပထံသဘျ့ကီၢ်သဘျ့တအိၣ်ဘၣ် ပတမၤထံသဘျ့ကီၢ်သဘျ့ယ့ၢ်ဘၣ် မ့ၢ်တဲတိလၢလၢ အဃိန့ၣ်ဒီး ပတၢ်န့ၣ်အိၣ်လၢတဝီသးပှၢ်စိၤ အဃိန့ၣ် ဝဲပှၤတၢ်န့ၣ်လဲၤလၢ အဝဲ ထံသဘျ့ကီၢ်သဘျ့စိၤလံမ့ၢ်နီၤ ခဲခဲန့ၣ် အဃိန့ၣ်ဒီး အဝဲပှၤကညီတၢ်အိၣ်သးန့ၣ် ပတဲလဲၣ် တၢ်အိၣ်သးန့ၣ် ဖးဃုာ်ညါမး မ့မ့ၢ်ကွၢ်လၢတၢ်ပၢတၢ်ပြးတခီပၤန့ၣ် ဖးဃုာ်ညါ အိၣ်ဝဲဒၣ်လၢတဝီသးပှၢ်စိၤန့ၣ် အဃိန့ၣ်ဒီး တဝီသးပှၢ်စိၤဒီး အကမၤဒ်ဝဲပှဲၤနံၣ်ပှဲၤလါဒီး ပတဲတဘၣ်ဘၣ် အဃိန့ၣ် ပှၤကညီန့ၣ် ကဟးထီၣ်လၢတဝီသးပှၢ်စိၤဝဲန့ၣ် အစှၤကတၢၢ်န့ၣ် အကဘၣ်လဲၤဝဲဆူထံသဘျ့ကီၢ်သဘျ့ အကဘၣ်သူၣ်ဝဲဒၣ်ပဒိၣ်ပပှၢ်ကဘၣ်န့ၣ် ပသူၣ်ဝဲပဒိၣ်ပပှၢ်မ့ၢ်န့ၢ်လီၤ ကဘၣ်အိၣ်ဒီးတၢ်သိၣ်တၢ်သီ တၢ်သိၣ်တၢ်သီန့ၣ် အိၣ်ဝဲဒၣ် ထံကီၢ်ထံဖိကီၢ်ဖိတၢ်သိၣ်တၢ်သီ ဒီးတၢ်ဘျၢသဲစးခိၣ်သ့ၣ် ထံကီၢ်တၢ်ဘျၢသဲစးတၢ်သိၣ်တၢ်သီဒီး ထံကီၢ်တၢ်ဘျၢသဲစးခိၣ်သ့ၣ်တၢ်သ့ၣ်တဖၣ်န့ၣ် ကဘၣ်အိၣ်မး လၢပှၤကညီဒီးတၢ်တဖၣ်န့ၣ် တၢ်တအိၣ်ဘၣ် အါတက့ၢ်လၢအဝဲမၤဝဲဒၣ်လၢတဝီသးပှၢ်စိၤန့ၣ် မၤညီဝဲယၤန့ၣ်လီၤမး အါတက့ၢ်မးနီၤ အါတက့ၢ်န့ၣ်ဒီး အိၣ်ဒၣ်လၢတၢ်ကရၢကရိလဲၣ်လဲၣ်လီၤ. အဃိန့ၣ်ဒီးအဝဲန့ၣ် မ့ၢ်တၢ်ကီတၢ်ခဲတခါယၤလဲၣ်လၢပှၤကညီဖိအဂီၢ်န့ၣ် ခီဖျိလၢပှၤကညီဖိန့ၣ် ပှၤအိၣ်မူအီၤလၢတဝီသးပှၢ်စိၤအဃိန့ၣ်ဒီး တဲတဝီသးပှၢ်စိၤမးနီၤ အဃိန့ၣ် က့ၤကဒါဆူညါ တၢ်ဂ့ၢ်ဆူညါတခါဒီး တဝီသးပှၢ်စိၤအဃိဒီး ပှၤကညီဖိန့ၣ် ဒ်သိးဟဲအိၣ်လၢကီၢ်အမဲရကၤန့ၣ် တၢ်လၢကီၢ်အမဲရကၤန့ၣ် အကဲဝဲထံကီၢ်တဘ့ၣ်လၢအဒိၣ်အထီဒီး အိၣ်ပှဲၤထဲတၢ်သိၣ်တၢ်သီလီၤအဃိန့ၣ်ဒီး ပဝဲလၢပှၤကညီဖိတနီၤနီၤအဂီၢ်န့ၣ် ကဲထီၣ်တၢ်ကီတၢ်ခဲဖးဒိၣ်လီၤ. ခီဖျိန့ၣ် နအိၣ်မူဝဲဒၣ်လၢတဝီသးပှၢ်အစိၤ နအိၣ်မူန့ၣ် တၢ်အိၣ်မူန့ၣ် နအိၣ်မူဒ်သိးတဝီသးပှၢ်လီၤ အစိၤလီၤ. နပှၤအိၣ်ဝဲဒၣ်လၢထံသဘျ့ကီၢ်သဘျ့အစိၤ ထံသဘျ့ကီၢ်သဘျ့စိၤ အိၣ်ဒီးတၢ်သိၣ်တၢ်သီ အိၣ်ဒီးတၢ်ဘျၢ အိၣ်ဒီးတၢ်ပရၢပြးအဃိန့ၣ် နတၢ်အိၣ်မူန့ၣ် နကဘၣ် transition အီၤလၢ တဝီသးပှၢ်စိၤဆူထံသဘျ့ကီၢ်သဘျ့န့ၣ် ဖးကီညါ အဃိယသိးလၢ အမဲရကၤန့ၣ် မ့ၢ်နလဲၤတခွဲအီၣ်ညၣ်န့ၣ် နန့ၢ်ပှဲၤဘိပှဲၤဘိ အဟ့ၣ်တၢ်ဒိတၢ်လီၤ. နလဲၤ မ့ၢ်လဲၤခးအီၣ်ဒၣ်လၢပှၢ်ပူၤန့ၣ် လံၣ်နခးန့ၣ် ပှဲၤဒုပှဲၤဒု နနီၣ်ကါန့ၣ် ကဘၣ်အိၣ်ဒီး တၢ်သိၣ်တၢ်သီအိၣ်ဒူၣ်လီၤ. အဃိန့ၣ် ပပှၤကညီန့ၣ် နအိၣ်မူလၢတဝီသးပှၢ်စိၤန့ၣ်နီၤ နကဘၣ်ဟဲကွၢ်ဆၢၣ်မဲာ်ဒီး တၢ်သ့ၣ်တဖၣ်န့ၣ် အဖးကီမး transition ပှၤလၢအိၣ်လၢကီၢ်အမဲရကၤ ပှၤအိၣ်လၢဒဲကဝီၤပူၤဒီး ဘၣ်ဆူအမဲရကၤန့ၣ် အတၢ်အိၣ်မူန့ၣ် ကဘၣ်ပျိာ်လဲက့ၤဝဲဒၣ်န့ၣ် တဘျီခီန့ၣ် လၢသုသ့ၣ်အဂီၢ်န့ၣ် ကဲထီၣ်တၢ်ကီတၢ်ခဲဖးဒိၣ်မး. အဃိန့ၣ် မၤသးဒ်သိးလၢနအီၣ် နစးလၢနဒိၣ်နီၢ်ဆံးခါန့ၣ် နအီၣ်မ့ၤကိးနံၤဒဲးန့ၣ် နဟဲတုၤလၢနကဘၣ်အီၣ်က့ၤကိၣ်ပီၤမိၢ်န့ၣ် ကဲထီၣ်တၢ်ကီတၢ်ခဲမးတၢ်န့ၣ်. အဝဲန့ၣ်မ့ၢ်ဒၣ်တၢ်ကီတၢ်ခဲ နာ်က့ဒီး လၢပစိၤဒီးကပူၤလီၤမး တၢ်ဂ့ၢ်ကီတအိၣ်ဘၣ် ဆိကမိၣ် ကၢ်လီၤ ဒ်သိးယစိၤရၢၢ်ဒီး ပှၤလၢဟဲလၢညါပှၢ်န့ၢ်ယၤရၢၢ်ဒီး အသံဒီဒူၣ်လံမး ဒီးပှၤလၢတစိၤဃီဒီးယၤန့ၣ် စးထီၣ်သံဒီဒူၣ်လံယ့ၣ်. အဃိန့ၣ်ဒီး ယၤနာ်က့ဒီးခါဆူညါန့ၣ် ယကသံယ့ၣ်လီၤ ကမၣ်န့ၣ် နာ်က့ဖိဒံဖိသၣ်လၢအမ့ၢ်ဒိၣ်ထီၣ်က့ၤလၢကီၢ်အမဲရကၤ ပတဲလၢဟဲလၢကီၢ်အမဲရကၤလၢနီၢ်ဆံးဆံးဖိမ့ၢ်ဂ့ၤ လၢအိၣ်ဖျဲၣ်လၢအမဲရကၤဒၣ်န့ၣ် ပှၤသ့ၣ်တဖၣ်န့ၣ် အဝဲတအိၣ် အဝဲတဒိၣ်ထီၣ်ဘၣ်ဝဲဒၣ်လၢ တဝီသးပှၢ်စိၤလၢၤဘၣ်. မ့ၢ်တဝီသးပှၢ်စိၤဘၣ် ဟဲဒိၣ်တဘျီဃီလၢ ထံသဘျ့ကီၢ်သဘျ့စိၤလၢတၢ်ပၢတၢ်ပြးစိၤအဃိန့ၣ်ဒီး ပတဲလဲၣ် အဝဲန့ၣ် တၢ်လဲၤခီဖျိန့ၣ်လီၤဆီလီၤ. အဝဲန့ၣ် ခီမီလၢနီၢ်ဆံးခါဒ်န့ၣ် အဝဲဒၣ်နၢ်ပူလီၤ မ့ၢ်တခွဲးအီၣ်ညၣ်န့ၣ် န့ၢ်ပှဲၤပန့ၣ်လီၤ. မ့ၢ်လဲၤခးအီၣ်လံာ်န့ၣ် ကဘၣ်န့ၢ်ပှဲၤန့ၣ်လီၤ. မ့ၢ်နီၣ်ကါန့ၣ် ကဘၣ်ချ့ထဲန့ၣ်လီၤန့ၣ် ခီမီတၢ်အိၣ်ပာ်ယဲၢ်လၢနီၢ်ဆံးခါန့ၣ် အိၣ်ပာ်ယဲၢ်ဒီဒူၣ်လံမး နၢ်ပၢၢ်ဝဲဒၣ်လံတၢ်အိၣ်သးအဃိန့ၣ်ဒီး လၢအဂီၢ်န့ၣ် အမ့ၢ်အဲၣ်ဒိးလိာ်ပိာ်ထွဲန့ၣ် တမ့ၢ်တၢ်ဂ့ၢ်ကီလီၤ. ပှၤကီလၢလၢကဘၣ်ဆီတလဲက့ၤဝဲလုၢ်လၢ်သကဲးပဝးသ့ၣ်တဖၣ်န့ၣ် တၢ်ညီနုၢ်ညီဒွးသ့ၣ်တဖၣ်န့ၣ် တမ့ၢ်တၢ်ကီ အဝဲပှၤကညီ ပညီနုၢ်ညီဒွးတမျိုးအဃိန့ၣ်ဒီး ယသးပှၤအိၣ်လၢဒဲကဝီၤပူၤဒၣ်န့ၣ် ပှၤအိၣ်လၢဒဲကဝီၤပူၤ ဒဲကဝီၤဘၣ်သ့ၣ် ဒဲကဝီၤလၢ ခီမီဝဲပှၤကညီန့ၣ် ခဲလၢာ်ကကၢ်လီၤမး ခီဖျိလၢပှၤကညီန့ၣ် ပဒိၣ်ပပှၢ်တအိၣ်ဘၣ် အဃိန့ၣ် ယတဲထီဘိခဲနုာ်လၢကိးသးလၢပဒိၣ်ဘၣ် ဒီးတကဲပဒိၣ်ဘၣ် အကဲဒၣ်တၢ်ကရၢကရိလီၤ. အဃိန့ၣ်ဒီး အဃိန့ၣ်ဒီး ပှၤကညီဖိန့ၣ် ဟဲအိၣ်ဖျဲၣ်အဃိဘၣ်က့ၤလၢထံအကဲတၢ်ကီတၢ်ခဲတခါမး နာ်က့အီၤဒ်သိးယတဲလီၤ တယံာ်အီၤဒီးကပူၤလီၤမး ဆူညါဂီၤနံၣ် 40 န့ၣ် ပှၤအိၣ်ဟးထီၣ်လၢဒဲကဝီၤပူၤ ပှၤအိၣ်လၢဟးထီၣ်ဒဲကဝီၤပူၤလၢ 2006 န့ၣ် နီၢ်ကီၢ်န့ၣ် ဒဲကဝီၤပူၤန့ၣ် ပှၤကညီစးထီၣ်ဟးလၢ 2006 လၢာ်န့ၣ် စးထီၣ်ဟးလီၤ စးလၢထၢၣ်ထါမံထါမံလၢ ဆူညါဒီးနံၣ် 40 ဒီးန့ၣ် ကဘၣ်ဝဲလၢ 2000 ဆူညါနံၣ် 40 န့ၣ် ကဘၣ်လၢ 2065, 2065 ဒီး ဆူညါနံၣ် 40 န့ၣ် 2005 2065 န့ၣ် ပှၤဟးထီၣ်လၢဒဲကဝီၤပူၤလၢအသးနံၣ် မ့ၢ်အိၣ်ဝဲဒၣ်လၢ 20 န့ၣ် သးနံၣ်မ့ၢ်အိၣ်ဒၣ်လၢ 20 န့ၣ် ပှၤသ့ၣ်တဖၣ်န့ၣ် အနံၣ်ကအိၣ်လၢ 60 ဘျဲၣ်ဒီး ပှၤလၢဟးအိၣ်ဝဲဒၣ်လၢ ပှၤလၢဒဲကဝီၤပူၤန့ၣ် အသးနံၣ်မ့ၢ်အိၣ်ဒၣ်လၢ တဲလဲၣ် အသးမ့ၢ်အိၣ်ပာ်စၢၤလၢ 20 ခဲခဲန့ၣ် အိၣ်လၢဒဲကဝီၤပူၤန့ၣ် ခဲခဲန့ၣ် ပှၤလၢကီၢ်ချၢန့ၣ် အနံၣ်ဘူးကတုၤလၢနံၣ် 20 လံန့ၣ် လၢ 18 နံၣ်န့ၣ်မး, 18 နံၣ်စ့ၢ်ကီးဒီး ပှၤအိၣ်လၢဒဲကဝီၤပူၤ ဟးထီၣ်လၢဒဲကဝီၤပူၤန့ၣ် မ့ၢ်အိၣ်ဝဲဒၣ်အနံၣ် 20 န့ၣ် ဆူညါဒီးနံၣ် 40 ဒီးန့ၣ် အနံၣ် 40 ဒီး 20 န့ၣ် ကဲဝဲဒၣ် 60 လံ ခဲခဲန့ၣ် အိၣ်ဝဲဒၣ် 18 နံၣ် 60 78 နံၣ် အဃိန့ၣ်ဒီး အသံဘူးကလၢာ်လံ. ခီမီဆူညါဒီးအနံၣ် 40 ဒီးန့ၣ် ပှၤဟးထီၣ်လၢဒဲကဝီၤပူၤ သးနံၣ်မ့ၢ်အိၣ်နံၣ် 20 န့ၣ် အသံဒီဒူၣ်လံမး, မ့ၢ်လၢပှၤကညီန့ၣ် အိၣ် 78 နံၣ် 78 နံၣ် 79 နံၣ် 80 လၢန့ၣ် အါတက့ၢ်လၢ ဘူးအဝဲဒၣ်ကသံလဲၤလဲၤလီၤ ကမူတအိၣ်လၢၤဘၣ်. ပတဲလဲၣ် အဝဲန့ၣ်တၢ်သ့ၣ်တဖၣ်န့ၣ် နာ်က့ဒီး ပှၤသးနံၣ်တုၤလၢ 100 ဒီးအိၣ်မး, နအိၣ်နာ်က့အိၣ်ဖးတဂၤညါမး ယဲတဲန့ၣ် ဖးတဂၤညါ. အဃိန့ၣ်ဒီး အဝဲန့ၣ်တၢ်လီၤဆီတခါလၢပဘၣ်သ့ၣ်ညါဒီး ဆူညါဒီးနံၣ် 20 ဆူညါဒီးနံၣ် 40 ဒီးန့ၣ် ပဘၣ်သ့ၣ်ညါလၢပှၤလၢ ပှၤကညီဖိလၢအအိၣ်လၢဒဲကဝီၤ ပှၤကညီဖိလၢအအိၣ်မူဘၣ်လၢတဝီသးပှၢ်စိၤဒၣ်န့ၣ် အသံဘူးကလၢာ်လံ. ဒီးအါတက့ၢ်လၢပှၤအိၣ်ဒိၣ်က့ၤလၢအမဲရကၤန့ၣ် ကအိၣ်မူဘၣ်ဝဲလၢထံသဘျ့ကီၢ်သဘျ့ဒီးတၢ်ပၢတၢ်ပြးစိၤလီၤမးနီၤ. အဝဲန့ၣ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤဖဲတခါ အဃိန့ၣ် က့ၤကဒါဆူလီၢ်ခံတခါဒီးန့ၣ် ကပျးန့ၢ်သု အဃိန့ၣ်ဒီး တၢ်ဂ့ၢ်တခါလၢအပူၤကွံာ်ဘၣ်ဃးဒီးလၢ ပှၤတဲဝဲဒၣ်လၢ ဘၣ်ဃးလၢပယီၤကတ့ထီၣ်ဝဲ nuclear န့ၣ် အဝဲန့ၣ်ကဲသးသ့မးမ့ၢ်လဲၣ်. နမ့ၢ်ကွၢ်လၢ ပယီၤန့ၣ် အဝဲမၤဝဲဒၣ် အဝဲ sign ဝဲဒၣ်လီၤ. ဘၣ်ဃးလၢကိးဝဲဒၣ်လၢ nuclear မ့ၢ်နီၤ Treaty of Prohibition of Nuclear Weapon န့ၣ် ပယီၤန့ၣ် sign ဝဲလီၤ. ဘၣ်ဆၣ်သနာ်က့ အတမၤဝဲဒၣ် အတ ratify ဝဲဘၣ် အတ enforce ဝဲဘၣ်. တၢ်လၢတၢ်ကတိၤ ratify စံးဒၣ်န့ၣ် ခီမီလဲၣ်န့ၣ် န sign မ့ၢ်ဂ့ၤလီၤန့ၣ် နကဘၣ်က့ၤလၢနထံနကီၢ်လီၤန့ၣ် နကဘၣ်တဲသကိးလၢဘျီၣ်ဒိၣ်ပူၤလီၤန့ၣ် နကဘၣ်ဒုးကဲထီၣ်လၢတၢ်သိၣ်တၢ်သီ ဘျီဒုန့ၣ် နကဘၣ်မၤထွဲအီၤန့ၣ်မး. နာ်က့ကီၢ်ပယီၤန့ၣ် အအိၣ်ဒၣ် sign ဝဲယူၤလီၤ. sign ဝဲဝံၤလီၤဝံၤလီၤ ပဲဝဲတၢ်ခီၣ်ထံးလီၤ. အတက့ၤတဲသကိးဝဲဒၣ်လၢကီၢ်ပယီၤ အဝဲဘျီၣ်ဒိၣ်လၢကဒုးကဲထီၣ်ဝဲလၢ ကဘၣ်ဝဲလၢတၢ်သိၣ်တၢ်သီတၢ်ဘျၢပူၤန့ၣ် တအိၣ်ဘၣ်မးနီၤ. အဃိန့ၣ် အတ ratify ဝဲဒၣ်ဘၣ် အတ enforce ဝဲဒၣ်ဘၣ် ကီၢ်ပယီၤ. အဃိန့ၣ်ဒီး ပယီၤကီၢ်န့ၣ် အမ့ၢ်မၤဝဲဒၣ် nuclear bomb န့ၣ် မၤဝဲသ့မးနီၤ. အဝဲတ့ဝဲသ့မး အဝဲန့ၣ်အဃိန့ၣ် အဝဲန့ၣ်တခါ အဃိန့ၣ်ဒီး အဝဲန့ၣ်တခါ က့ၤကဒါဆူၣ်ခါ အဃိန့ၣ်ဒီး အဝဲပအိၣ်ဒၣ်လၢ အဂၤတမံၤန့ၣ် ဝဲပှၤကညီ ဝဲပအိၣ်ဒၣ်လၢ လီၤဆီလၢပအိၣ်လၢကီၢ်ချၢမ့ၢ် ပအိၣ်လၢတၢ်ချၢမ့ၢ်ဂ့ၤန့ၣ် ပတဲဒၣ်လဲၤလိာ်နာ်က့န့ၣ် ပတဲလဲၣ် အကဲဒၣ်ဒ်သိးပပာ်ဒ်သိး ဝဲဒၣ် ထိၣ်ကိးလံၣ်ကိးလီၤမး တမ့ၢ်လၢတၢ်လၢတၢ်ဆီတလဲအိၣ်နီတမံၤဘၣ်. အဃိန့ၣ်ဒီး ပှၤကညီဖိန့ၣ် ပမ့ၢ်အဲၣ်ဒိးလၢကဆီတလဲဒၣ်တၢ်ဆီတလဲကအိၣ်န့ၣ် ကျဲအိၣ်ဒၣ်တဘိလၢနကဘၣ် ခဲခဲန့ၣ် ပှၤကညီတၢ်ကရၢကရိန့ၣ် ဒိၣ်ကတၢၢ် KNU လီၤ. တ တၢ်ဒိၣ်န့ၢ် KNU တအိၣ်ဘၣ် လၢပှၤကညီဖိကျါန့ၣ် KNU န့ၣ် ကဲဝဲဒၣ် ပမ့ၢ်တဲတၢ်တိၤလၢသူဒီးတၢ်မုာ်န့ၣ် ကဲဝဲ dictatorship လၢပှၤကညီဖိကျါလီၤမး. အဃိန့ၣ် အဒိၣ်ကတၢၢ်လီၤ. အဃိန့ၣ်ဒီး နမ့ၢ်အဲၣ်ဒိးဆီတလဲဝဲ dictatorship န့ၣ် နကဘၣ်လဲၤနုာ်လီၤလၢ dictatorship အကျါလီၤ. အဝဲန့ၣ် နအိၣ်လၢတၢ်ချၢနလဲၤဆီတလဲန့ၣ် ကဲအသးတသ့ဘၣ် တၢ်ဝဲန့ၣ် မ့ၢ်သ့နာ်က့န့ၣ် အမျးကယၤဖးစှၤညါမး ကအိၣ်ဒၣ် 0.001% လီၤ. အဝဲန့ၣ် မ့ၢ်ကဲမ့ၢ်သ့န့ၣ် အဃိန့ၣ်ဒီး ကသိးဝဲဒၣ်ပှဲၤဒီး ပသးနံၣ်ပှၢ်ထီၣ်လံ မ့ၢ်ပသးနံၣ်ပှၢ်ထီၣ်လံအဃိန့ၣ်ဒီး ပက ကလဲၤနုာ်လီၤလၢတၢ်ကရၢပူၤရိဝဲန့ၣ် တမ့ၢ်တၢ်လၢညီအဃိန့ၣ်ဒီး လီၤဆီလၢသူၣ်ဘီၣ်သးစၢ်သ့ၣ်တဖၣ်မ့ၢ်အဲၣ်ဒိးမၤ အဲၣ်ဒိးတၢ်ဆီတလဲန့ၣ် အဒိဖဲတၢ်ဒိဖဲ KNU KNU မ့ၢ်ဧါ KNU န့ၣ် အဃိန့ၣ် KNU ဖဲဖဲဒိ ပလီၤဖဲ KNU အဃိန့ၣ် နမ့ၢ်အဲၣ်ဒိးတၢ်ဆီတလဲန့ၣ် နကဘၣ်နုာ်လီၤလၢ KNU အတၢ်ကရၢကရိပူၤ, နကဘၣ်နုာ်လီၤ တဘၣ်နုာ်လီၤတဂၤခံဂၤဘၣ် ဘၣ်နုာ်လီၤဒီဖှဲးလီၤ. နုာ်လီၤတဖှဲးလီၤ နကဘၣ်နုာ်လီၤ နကဘၣ်နုာ်လီၤလၢ KNU ပူၤလၢ နကဘၣ်ဒုးဝဲဒၣ်တၢ်ဆီတလဲ. အဝဲန့ၣ် ခီမီနကဘၣ်ဟံးန့ၢ်ဝဲလီၢ်လၤမ့ၢ်ဂ့ၤ, နကဘၣ်ဟံးန့ၢ်ဝဲလီၢ်လၤ နကဘၣ်ဟံးန့ၢ်ဝဲဒၣ်သ့ၣ်တဖၣ် နကဘၣ်ဂုာ်ကျဲးစၢးမး, မ့ၢ်တသံဘၣ်နီၤ, နမ့ၢ်သံဒုးမၤတဘၣ်ယံၤဘၣ် တၢ်လၢတၢ်သံဂၤဒုးတဲတသ့ဘၣ်. အဃိန့ၣ် နီၢ်ကီၢ်န့ၣ် တၢ်လၢ KNU န့ၣ် တၢ်ဒုးအိၣ်ထီၣ်န့ၣ် KNU န့ၣ် တၢ်ကရၢကရိတခါလၢ အကဘၣ်ကဲဝဲဒၣ်တၢ်ကရၢကရိတခါလၢ အကဲဝဲဒၣ်တြဲၤတဘ့ၣ်လၢ ပှၤကညီဖိကဘၣ်လဲၤခီဖျိဝဲဒီး အဒိတၢ်မ့ၢ်ဆိကမိၣ်ဒ်သိးလၢ ပှၤနီၤဒ်သိးလၢအဲၣ်ဒိးထံသဘျ့ကီၢ်သဘျ့ဘၣ်န့ၣ် နပဒိၣ်ကဘၣ်အိၣ်ခီမီန့ၣ် KNU န့ၣ် ကဘၣ်ဒုးအိၣ်ဖျဲၣ်ထီၣ်ဝဲကီၢ်သူလ့ၤပဒိၣ်မး, ဒီးနီၢ်ကီၢ်န့ၣ် KNU မၤဝဲလံလၢအပူၤကွံာ်န့ၣ် KNU လၢခံလီၤလၢ KNU မၤသံဝံၤကီၢ်သူလ့ၤပဒိၣ်, မၤသံဝံၤကီၢ်သူလ့ၤပဒိၣ်လီၤ ခဲခဲန့ၣ် တၢ်အိၣ်ကဲထဲ KNU နာ်က့တမံၤတမံၤဂ့ၤန့ၣ် နမ့ၢ်အဲၣ်ဒိးတၢ်ဆီတလဲ နကဘၣ်နုာ်လီၤလၢ KNU ကိာ်ပူၤလီၤ. နမ့ၢ်တနုာ်လီၤဘၣ်န့ၣ် တၢ်ဆီတလဲကအိၣ်ထီၣ်အဂီၢ်န့ၣ် ဖးစှၤညါ ပတဲလဲၣ် အိၣ်ဒၣ် က့သိးယတဲမ့ၢ် 0.000% လီၤမး, 1% လီၤမး, 00.001% လီၤ. ပအိၣ်လၢတၢ်ချၢန့ၣ် တဲနာ်က့န့ၣ် အဃိလဲၣ် တၢ်လၢတၢ်ချၢဃံန့ၣ် နအိၣ်လၢတၢ်ချၢဃံန့ၣ် ဒီဒူၣ်ပှၤတဲတၢ်အိၣ်ကလုာ်ကလုာ် တၢ်ကရၢကရိအိၣ်ဒီဒူၣ်ဒီထၢ ယသးလၢ social media, Facebook မတၤဒုမတၤဒုန့ၣ် အိၣ်ဒီဒူၣ်ပှၤတဲဒူၣ်န့ၣ် ကိၤလၤဝါပာ်ဝဲဒ်သိး entertain လီၤမး တၢ်ဝဲန့ၣ် ကိၤလၤဝါပာ်ဒ်သိးလၢတၢ်မၤသူၣ်ဖှံသးညီဝဲတခါလီၤ. နအိၣ်လၢတၢ်ချၢဃံန့ၣ် ကကဲဝဲ Facebook မ့ၢ်ဂ့ၤ ကကဲဝဲ TikTok ကကဲဝဲ Reel ကဲ YouTube ဘၣ် ကိၤလၤဝါပာ်ဝဲဒၣ်လၢ entertain လီၤ. ကသိးယတဲတၢ်ခဲခဲန့ၣ် မၤသးဒီးယ entertain သုလီၤမး ခီမီဒ်သိး ဘၣ်သ့ၣ်သ့ၣ်ဒီးပှၤတနီၤသးပှၢ်ဒီးမံတန့ၢ်ဘၣ်ဒီး ကနၣ်ဝဲအီၤဒီး ကနၣ်ကနၣ်ကနၣ်မံ န့ၣ်မးနီၤ ပှၤတနီၤဒီးဆ့ၣ်နီၤလဲၤလၢတၢ်ဟးလီၢ်ပူၤဒီးတၢ်ကၢၣ်နီၤ လဲၤလၢတၢ်ဟးလီၢ်ပူၤဒီး အဝဲန့ၣ် ဖီၣ်ဒီး phone ဖျၢၣ်ဒီးကွၢ်လီၤကွၢ်လီၤန့ၣ် အဝဲန့ၣ် အဝဲယတဲနၤလဲၤပိၢ်စၢ်ညါလီၤမး ခီမီအတနုာ်လီၤလၢစရီပူၤဘၣ်. နာ်က့အီၤဒုဒီး ကဲဝဲတၢ်ဟံၣ်ခီဟံၣ်နီၤ ဘၣ်ဆၣ်သနာ်က့ အတနုာ်လီၤလၢစရီပူၤ ကဲဝဲဒၣ် ပမ့ၢ်သူတၢ်ကတိၤလၢအမုာ်အီၤန့ၣ် ကဲဝဲ entertain တခါမးနီၤ entertain တခါလီၤ. နာ်က့အီၤဒုဒီး နမ့ၢ်အဲၣ်ဒိးတၢ်ဆီတလဲန့ၣ် ပှၤကညီဖိန့ၣ် အကဘၣ်နုာ်လီၤလၢ KNU ကိာ်ပူၤလီၤ. KNU ပှၤလၢအကဲဝဲ KNU ပှၤတီခိၣ်ရိၣ်မဲ KNU သ့ၣ်တဖၣ်န့ၣ် ပဘၣ်နၢ်ပၢၢ်လၢ အသုသ့ၣ်န့ၣ် ကဲဝဲ the victim of federal Burma ideology ပှၤသ့ၣ်တဖၣ်န့ၣ် အကဲဝဲပှၤတဖုလၢအဘၣ်တူၢ်တၢ်လၢ ခီဖျိလၢပှၤလဲၤ brainwash အဝဲသ့ၣ်သ့ၣ်လၢ federal Burma အတၢ်ဆိကမိၣ်ဆိကမး တၢ်အီၣ်ဃုာ်အီၣ်ဃုာ်ဒီးပယီၤ အခိၣ်နူာ်အဃိန့ၣ် နလဲၤထုးထီၣ်အခိၣ်နူာ်နၤ နထုးတန့ၢ်လၢၤဘၣ်. နလဲၤဆီတလဲနၤတန့ၢ် အိၣ်ဒၣ်တခါလၢ နကဘၣ်ခိးလၢပှၤသ့ၣ်ပှၤတစိၤလဲၤပှၤတစိၤဟဲလီၤ. ခီမီန့ၣ် ပှၤတစိၤလဲၤပှၤတစိၤဟဲကသ့အဂီၢ်န့ၣ် သူၣ်ဘီၣ်သးစၢ်လၢအအိၣ်ဝဲဒၣ်လၢ ပလဲၤလၢအနံၣ်20 ဘျဲၣ်သ့ၣ်တဖၣ်န့ၣ်ဒီး အကဘၣ်နုာ်လီၤဝဲဒၣ်လၢ KNU အကရၢပူၤဝဲန့ၣ် လၢအတကွီၣ်ပူၤဝဲန့ၣ်မးနီၤ ကဘၣ်နုာ်လီၤဝဲန့ၣ် ကလဲၤကဲသုးမ့ၢ်ဂ့ၤ ကလဲၤဘိန့ၢ်ပှၤထံချီမ့ၢ်ဂ့ၤ ကလဲၤဖီန့ၢ်ပှၤမ့ၤဂ့ၤမ့ၢ်ဂ့ၤ ကလဲၤခွဲးန့ၢ်ပှၤဟံၣ်ဖီလာ်မ့ၢ်ဂ့ၤ ကလဲၤကွၢ်န့ၢ်ပှၤကျီၢ်ဂ့ၤ ပှၤပနၢ်ဂ့ၤ မၤတခါခါဖဲန့ၣ် ဒီးပှၤသ့ၣ်တဖၣ်န့ၣ် တုၤလၢအဝဲမ့ၢ်သံဝံၤမ့ၢ်ဂ့ၤ အမ့ၢ်လဲၤပူၤကွံာ်လီၤန့ၣ် ပှၤမ့ၢ်တအိၣ်ဘၣ်လီၤန့ၣ် သုထီၣ်ဘၣ်က့ၤလီၤမး တၢ်လီၤဝဲလဲၣ် တၢ်လၢတၢ်ကရၢကရိန့ၣ် အဝဲလဲၤဒ်သိးလၢ ဃီသွါလီၤမး ဃီသွါန့ၣ် လဲၤဝဲတဆီတဆီယါန့ၣ်မး အဝဲန့ၣ် နာ်က့န့ၣ်န့ၣ် လၢတၢ်အိၣ်သးဖီခိၣ်န့ၣ် အမ့ၢ်လီၤန့ၣ် လၢတၢ်ဂဲၤလိာ်ဖီခိၣ်နာ်က့န့ၣ် ခဲခဲန့ၣ် ပှၤကညီန့ၣ် အိၣ်ဝဲဒၣ်လၢ အဝဲတဒူၣ်န့ၣ် ကအဲၣ်ဒိးအိၣ်ဃုာ်အီၣ်ဃုာ်ဒီးပယီၤ ကိးလၢ federal Burma အဝဲတဒူၣ်အီၤန့ၣ် ကအဲၣ်ဒိးအိၣ်ဝဲဒၣ်ဒီး အထံအကီၢ်လၢပကိးလၢ independence အဃိန့ၣ် ထံသဘျ့ကီၢ်သဘျ့ ကီၢ်သဘျ့အဃိန့ၣ်ဒီး နကဘၣ်နုာ်လီၤလၢတၢ်ကိးပူၤန့ၣ် နကဘၣ်နုာ်လီၤဒီး ပှၤလၢအလီၢ်ကီဝဲထံသဘျ့ကီၢ်သဘျ့တဒူၣ်န့ၣ် အပှၤမ့ၢ်အါန့ၢ်ဒံး ပှၤလၢအလီၢ်ကီဝဲဒၣ်လၢအိၣ်ဃုာ်အီၣ်ဃုာ်ဒီးပယီၤတဒူၣ်မးန့ၣ် အဝဲန့ၣ်နမၤဝဲတၢ်ဆီတလဲကန့ၢ်လီၤ. နမ့ၢ်တအါဘၣ်န့ၣ် နတၢ်ဆီတလဲတန့ၢ်ယံၤဘၣ်. မ့ၢ်ဝဲလဲၣ် နမ့ၢ်လီၢ်ကီ နမ့ၢ်တလီၢ်ကီထံသဘျ့ကီၢ်သဘျ့ အလီၢ်တအိၣ်လၢနကဘၣ်သူၣ်ထီၣ်နပဒိၣ်ပပှၢ်ယံၤဘၣ်န့ၣ် အဃိန့ၣ် ခဲခဲန့ၣ် ပှၤလၢအအိၣ်ဆၢသ့ၣ်တဖၣ်န့ၣ် အသုသ့ၣ်န့ၣ် လီၢ်ကီဝဲဒၣ် တၢ်အိၣ်ဃုာ်အီၣ်ဃုာ်ဒီးပယီၤအဃိန့ၣ် တလိၣ်ဘၣ်ပဒိၣ်ဘၣ်အဃိန့ၣ် တမၤပဒိၣ်ဘၣ်. အဝဲန့ၣ် အဘၣ်လီၤ အမၤတၢ်န့ၣ်အဘၣ်လီၤမး တမ့ၢ်အမၤအဘၣ်လီၤ. ဘၣ်ဆၣ်သနာ်က့လၢအတၢ်အိၣ်ဃုာ်အီၣ်ဃုာ်ကကဲထီၣ်ဆံးမး ပတဲတသ့ဘၣ်န့ၣ် နာ်က့ဒုး နမ့ၢ်အဲၣ်ဒိးဝဲဒၣ်န့ၣ် နမ့ၢ်အဲၣ်ဒိးဝဲဒၣ် နကဘၣ်နုာ်လီၤန့ၣ် ကျဲတဘိလၢနကဘၣ်နုာ်လီၤဝဲဒၣ်လၢ KNU န့ၣ် တၢ်ကရၢကရိပူၤလီၤ. နမ့ၢ်မၤတၢ်ကရၢကရိလၢအသီတခါလီၤန့ၣ်န့ၣ် အဝဲန့ၣ် လၢခံန့ၣ် ကဲထီၣ်တၢ်ဒုးတၢ်ယၤသ့လီၤကတၢၢ်န့ၣ် ကဲထီၣ်တၢ်ဒုးတၢ်ယၤတၢ်မၤသံမၤဝီသ့လီၤ ကဲဝဲဒၣ်လၢ compete လီၤဖဲန့ၣ် ကဲဝဲ ideology ခံခါန့ၣ် တၢ်ဆိကမိၣ်ဆိကမးခံခါန့ၣ် ဒုးလိာ်သးယၤလိာ်သးကဲသးသ့ အဝဲန့ၣ်အီၤဒုးန့ၣ် တခါမး အဲၣ်ဒိးတဲအဃိန့ၣ် အဝဲပှၤကညီတၢ်အိၣ်သး အဃိန့ၣ်ဒီးပှၤတနီၤဒုး ပဟးတဲလၢတၢ်ချၢယါဒုး ပှၤကတဲပှၤကလုာ်ကလုာ်န့ၣ် ပတဲပတူၢ်လိာ်သ့လီၤမးတဂၤန့ၣ် တၢ် ပအိၣ်လၢတၢ်ချၢယါန့ၣ် အိၣ်ဒၣ်ထိၣ်ကိးလံၣ်ကိးဒီးပတူၢ်လိာ်လီၤဝဲဒၣ်န့ၣ် ဒီးပတဲဒၣ်န့ၣ် တမ့ၢ်လၢ တလၢ YouTube အီၤန့ၣ် ဒ်သိး YouTube ယဲယတဲလၢ YouTube အီၤဒုးန့ၣ် ယကဲးတခါလၢတၢ်လၢ YouTube န့ၣ် နမ့ၢ်လီၤကီမးဒီးနလဲၤကနၣ်မး နမ့ၢ်တလီၤကီဘၣ် နတလိၣ်လဲၤကနၣ်ဘၣ်. အဃိန့ၣ်ဒီး အဝဲန့ၣ် တမ့ၢ်ဒ်သိး Facebook ဘၣ်မး တၢ်လၢ Facebook အီၤ နမ့ၢ်တဲလီၤလီၤ အဝဲလဲၤဘျီဃီလီၤ လဲၤရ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 ၤ နတအဲၣ်ကဒီးကနၣ်ဘၣ်နာ်က့ အဝဲဟဲဖျါတဘျီမး ဒ်သိး YouTube န့ၣ် နမ့ၢ် share နာ်က့သ့ၣ်လၢ Facebook န့ၣ် အတဟဲဖျါထီၣ်ဘၣ်. ဟဲဖျါလီၤတၢ်ဂီၤတဘ့ၣ်ယဲလီၤ နမ့ၢ် နကဘၣ်လဲၤ click လီၤဒံး နကဘၣ်လဲၤကနၣ်ဒံးမး ထဲန့ၣ်မးခဲလၢာ်မး YouTube အဃိန့ၣ်ဒီး ပှၤလၢမ့ၢ်အဲၣ်ဒိးတၢ်ဆီတလဲဒုး အကျဲအိၣ်တဘိတၢ်တၢ်လၢကဘၣ်နုာ်လီၤဖဲန့ၣ် အဂ့ၤကတၢၢ်လီၤ. နမ့ၢ်မၤလၢတၢ်ချၢဒုး အကဲအသးတသ့ဘၣ်ဒုး တမ့ၢ်ဘၣ်သ့ အဝဲဒၣ်န့ၣ် ပတဲလဲၣ် မျးကယၤဖးတဂၤညါမး နကကျဲနကဆီတလဲ နအိၣ်လၢတၢ်ချၢဃံ နအိၣ်လၢတၢ်ချၢဃံဒီး နကလဲၤဆီတလဲပှၤအိၣ်လၢတၢ်ကိးပူၤန့ၣ် တမ့ၢ်တၢ်လၢညီကၣ်က့ၤဘၣ် ဖးကီညါတဲသု နာ်က့လၢအကဲအသးတသ့ဘၣ်ဒုး တမ့ၢ်ဘၣ်မး သ့ တၢ်လၢဟီၣ်ခိၣ်ချၢန့ၣ် တဘျီဃီပတဲမးလၢ everything possible ကျီတဲဝဲဒၣ် အဃိန့ၣ် ပဘၣ်နာ်က့ၤတၢ်တဖျၢၣ်န့ၣ် ကဲ possible နာ်က့န့ၣ် ဖးတဂၤ ဒ်သိးလၢပှၤဂဲၤလိာ်တၢ်လၢကီၢ်ပယီၤ ကအိၣ်ဃုာ်အီၣ်ဃုာ်ဒီးကီၢ်ပယီၤ ကိး federal ဘၣ်မၤထဲန့ၣ် အကဲအသးတလ့ၤတက့ၤတသ့ဘၣ်ဒုး တမ့ၢ်ဘၣ် ကဲအသးဒုးသ့နာ်က့ အမျးကယၤဖးတဂၤညါ န့ၣ်မး လဲၤယါန့ၣ်မး ဒ်သိးလၢပှၤနမ့ၢ်ဂဲၤလိာ်လၢထံသဘျ့ကီၢ်သဘျ့နာ်က့ ပှၤတနီၤတဲလၢထံသဘျ့ကီၢ်သဘျ့ကဲအီၤတသ့ဘၣ် အကဲအသးသ့ နာ်က့ထံသဘျ့ကီၢ်သဘျ့နာ်က့ နဘၣ်တဲတၢ်ကတိၤလၢန့ၣ် နကန့ၢ်ထံသဘျ့ကီၢ်သဘျ့နာ်က့န့ၣ် ထံသဘျ့ကီၢ်သဘျ့စံးဒၣ်လၢကိးလၢ recognize တတိၢ်န့ၣ်မး recognize တတိၢ်န့ၣ် ပှၤက recognize နာ်က့န့ၣ် ဖးကီညါက့လီၤ အတညီက့ဘၣ်. အဃိန့ၣ် အဝဲပှၤကညီတၢ်အိၣ်သးန့ၣ်လဲၤယါန့ၣ်မး အဃိန့ၣ် အဝဲန့ၣ်ဘၣ်ဃးလၢထံဂ့ၢ်ကီၢ်ဂ့ၢ်တၢ်အဲၣ်ဒိးတဲပၠးမး အဃိန့ၣ်ဒီးက့ၤဆူညါလဲၤဆူညါတခါဒီး အဃိန့ၣ်ဒီးပှၤကညီန့ၣ် အမ့ၢ်ယဲသိးယတဲမုၢ်ကီၢ်လီၤ အမ့ၢ်တလဲၤလၢဆူထံသဘျ့ကီၢ်သဘျ့န့ၣ် အကအိၣ်ဒၣ်ဖဲ territory control လီၤ. အလဲၤလၢအဂၤတန့ၢ်ဘၣ် သုးသးတသ့ဘၣ်. အဝဲသုးသးတသ့ဘၣ် အကလဲၤပှဲၤနံၣ်ပှဲၤလါတဲတဘၣ်ဘၣ် တခါမး အဃိန့ၣ်ဒီး ပမ့ၢ်က့ၤကွၢ်က့ၤလၢပှၤကညီအီၤဒုန့ၣ် လၢ တၢ်မ့ၢ်လဲၤဝဲလၢဆူထံသဘျ့ကီၢ်သဘျ့အီၤဒုန့ၣ် နကဘၣ်အိၣ်လၢ နကဘၣ်အိၣ်ဝဲဒၣ်ဒီးနဟီၣ်ခိၣ်ဂီၤ အဝဲလၢ 1947 လၢ ပှၤဂၤ 700 တၢ်ဆၢတဲာ်န့ၣ်ဒု ဟီၣ်ခိၣ်ဂီၤဒုလဲၤဝဲပိၢ်စၢ်ကါအံၤမး ဒီးအဝဲန့ၣ် ဟီၣ်ခိၣ်ဂီၤလၢတၢ်ဆွဲလီၤန့ၣ်အိၣ်ကါအံၤမး ကီၢ်သူလ့ၤမးဝဲန့ၣ် ကီၢ်သူလ့ၤဝဲကါအံၤ အဃိန့ၣ်ဒီး မ့ၢ်ဒၣ်တၢ်ဟ့ၣ်ခီနီၤတနံၤညါလီၤ. အဃိန့ၣ်ဒီး ပဝဲပှၤကညီဖိဒု အဝဲဒၣ် ပကဘၣ်ကွၢ်ဆၢၣ်မဲာ်တၢ်ဒု ကဘၣ်လဲၤဒ်လီၤမး တၢ်အိၣ်မူမ့ၢ်ဒၣ်ပှၤလဲၤတၢ်ဖိဒီး ပကဘၣ်လဲၤဒီး ပကဘၣ်ကွၢ်ဆၢၣ်မဲာ်လီၤ. အဃိန့ၣ်ဒီး မၤလၢအဂၤဒုမၤတဘၣ်ဘၣ်. အဲၣ်ဒိးတဲပၠးသုတနံၤညါဒုတဒိၣ်တဆံး တကါန့ၣ်လီၤမး ဖးအါဒုဖးအါညါ အဃိန့ၣ်ဒီး အိၣ်ဒီးဘၣ်နၢ်ပၢၢ်လိာ်သး ဘၣ်မၤစၢၤလိာ်သးလၢတသ့ဝဲသ့မးနီၤ. ဃ့အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါပှၤ ဒိကနၣ်တၢ်ဖိကိးဂၤဒဲးသ့ၣ်ဧၢ,